ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤန့ၣ် Rain Gold ကတဲကတၢၢ်က့ၤဝဲဒၣ် တၢ်တဲဖိအမံၤအခိၣ်တီမ့ၢ်ဝဲဒၣ် အကွ့အကူာ်ကတၢၢ် ကတၢၢ်န့ၣ်လီၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ပကစးထီၣ်လဲၤလၢပတၢ်တဲန့ၣ်လီၤ. ဒ်သိးဒီးဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကနီၣ်ထီၣ်ဘၣ်က့ၤအဂီၢ်န့ၣ်, ယကက့ၤတဲက့ၤလၢလီၢ်ခံတစဲးဖိနီၤ. ပှၤပၢၤကီၢ်န့ၣ်နီၤ သံကွၢ်ဝဲဒၣ် တၢ်သံအကၠိၣ်ဝဲအံၤန့ၣ် အကစၢ်မတဂၤလဲၣ်, နီတဂၤအံၤလီၤ. ဖဲန့ၣ် ပှၤပၢၤကီၢ်န့ၣ်နီၤ, ကဲ, နီၢ်ဧၢ, တၢ်သံကၠိၣ်ဝဲအံၤန့ၣ် အဘၣ်ဃးဒီးနၤဒ်လဲၣ်, အဘၣ်ဆၢဒီးနၤဒ်လဲၣ်ယါဒီး, မ့မ့ၢ်လၢ မုၢ်ဂၤဒီးခ့မ့ၤဟီဒုန့ၣ်နီၤ အဝဲန့ၣ် ယဖိမုၣ် အဘၣ်ဆၢလိာ်သးဒီးယၤ, အမ့ၢ်ယဖိမုၣ်လီၤ, ယဖိမုၣ်လီၤသရၣ်ဧၢ. နတဲလၢနဖိမုၣ်န့ၣ် မ့ၢ်အမ့ၢ်နဖိမုၣ်နီၢ်ကီၢ်ဧါ တနီၢ်ကီၢ်ဧါန့ၣ် နတဲပျးဝဲဘၣ်ဃးဒီးနဖိမုၣ် တၢ်နီတခါခါကသ့ဧါ. သရၣ်ဧၢ, ယဖိမုၣ်, ယဖိမုၣ်မံဖၠူးမး, ယဖိမုၣ်မံဖၠူးလီၤ. တချုးလၢအသံဒံးဘၣ်အခါန့ၣ် နဆဲးဃံဆဲးလၤထီၣ်အီၤ အိၣ်တခါခါက့ဧါ. ယဆဲးဃံဆဲးလၤထီၣ်ပာ်ယဖိမုၣ်ဒီး နါဒ့းတခိၣ်ဒီး ဖဲတဘိလီၤသရၣ်ဧၢ. မ့ၢ်ဒ်န့ၣ် နါဒ့းဒီးဖဲအလုၢ်အပှ့ၤ ဒီးအတယၢၢ်အိၣ်ထဲလဲၣ်န့ၣ် တဲပျးဝဲနီတထံၣ်မး. နါဒ့းဟီဒုန့ၣ် ကအိၣ်ဝဲဒၣ်တသ့းလီၤ. မ့မ့ၢ်လၢဖဲဟီဒုန့ၣ် အိၣ်ဝဲဒၣ်တပၢၤလီၤသရၣ်ဧၢ. မ့ၢ်တၢ်ဘျုးလီၤနီၤ, န့ၢ်လံ. ဖဲန့ၣ်နီၤ ယဲအခိၣ်ဒိၣ် ပှၤပၢၤကီၢ်အခိၣ်ဒိၣ်တဂၤအံၤန့ၣ် ကွဲးနီၣ်ကွဲးဃါလီၤဒၣ်လၢလံာ်တဘ့ၣ်အပူၤန့ၣ်လီၤ. ဖဲန့ၣ် ပှၤပၢၤကီၢ်အခိၣ်န့ၣ် စံးဝဲဒၣ် ပှၤပၢၤကီၢ်အခိၣ်တဂၤအံၤဒီးနီၤ, ကၢ်လီၤသုးခိၣ်, အဆ့ၣ်န့ၢ်မၤသးကၢ်လီၤ. တၢ်ဝဲအံၤန့ၣ်မ့ၢ်ဝဲဒၣ် တၢ်မၤသံမၤဂီၤအမူးလီၤသးပှၢ်, လၢဖိဒိၣ်မုၣ်ဖိတဂၤအံၤအနၢ်ကုလိၤန့ၣ်, အနၢ်ဒ့းအိၣ်သနာ်က့သ့ၣ်န့ၣ် အခါအံၤနၢ်ဒ့းတအိၣ်လၢၤဘၣ်, ဘၣ်တၢ်ယူၤတဲာ်ဂၤအနၢ်ကု, မ့ၢ်ဝံၤဘျီဒုန့ၣ် ဖဲ အခါအံၤဖဲအီၤဒီးတအိၣ်လၢၤဘၣ်. တၢ်မၤသံတၢ်အမူးဒီး တၢ်ဂုာ်န့ၢ်ဆူၣ်တၢ်အမူး တၢ်ဟံးန့ၢ်ဆူၣ်တၢ်အမူးယါဒီး ပှၤမၤသံတၢ်ဝဲအံၤန့ၣ် ကဘၣ်မ့ၢ် အလီၤကီသးဖဲထူဒီးနၢ်ဒ့းအဃိန့ၣ်လီၤ အမၤသံဝဲဒၣ်, တမ့ၢ်လၢကမၤတရီတပါသ့ၣ်မနုၤသ့ၣ်ဒုး တမ့ၢ်ဘၣ်. ဒ်သိးဒီးယတယာ်ကွၢ်န့ၣ် လၢဖိဒိၣ်မုၣ်အသံကၠိၣ်အလိၤအံၤန့ၣ် လၢအခိၣ်သၣ်ဃံလိၤန့ၣ် အလီၤညၣ်အိၣ်တလိၣ်, လီၤဂာ်ဒ်သိးဒီးပှၤထံးဂၤပှၤဆဲးတိၢ်လီၤဂာ်ဒီး တၢ်တခါခါ, မ့ၢ်ဘျီဒုန့ၣ် ပှၤကထုးန့ၢ်အနၢ်ဒ့း, ပှၤကယူၤတဲာ်အဖဲ, မ့ၢ်ဘျီဒုန့ၣ် ပှၤလၢမၤသံတၢ်သ့ၣ်တဖၣ်အံၤန့ၣ် ကမၤဖျိန့ၢ်ပှၤဂုၢ်တဖျၢၣ်ဘျီဒုန့ၣ် ကဆွံလီၤအီၤဖဲပှၤဂုၢ်ပှ့ၤဘျီဒုန့ၣ် အဝဲသ့ၣ်ဝၢ်ဘၢထီၣ်ဝဲဒၣ်ဒီးသ့ၣ်လၣ်ဃ့ဒီးဟီၣ်ခိၣ်သ့ၣ် ကန့ၣ်လီၤသးပှၢ်. ယၤဒုး ယသုံးသပ်ကွၢ်ဒ်သိးဒီး ပဝဲပတၢ်လဲၤခီဖျိယၤဒီးနီၤ, အိၣ်တီၢ်သ့ၣ်တဖၣ်န့ၣ်ဟီဒုန့ၣ် ကသံၣ်သရၣ်သ့ၣ်ကဆဲးကွၢ်ဝံၤမ့ၢ်ဝံၤမး အဆၢကဖျါထီၣ်လီၤမး. ကဲ, ဃ့ဝံသးစူၤဘၣ် ပှၤသံအကၠိၣ်အကစၢ်ဒီး ဖဲမုၢ်ကၢ ကၠီမီၤမၠဲၣ် လဲၤပိာ်ပခံလၢရူ, မ့ၢ်ဘျီဒုန့ၣ် သဝီသးပှၢ် ဒီးပှၤလၢအထံၣ်တၢ်ဆိခံဂၤန့ၣ်နၤအံၤသ့ၣ်န့ၣ် ကဘၣ်ဟဲပိာ်ပခံလၢရူလီၤ. ဘၣ်မနုၤဃိလဲၣ်န့ၣ် ပကဘၣ်သံကွၢ်သံဒိးတၢ်ဒီး ပကဘၣ်မၤနီၣ်မၤဃါတၢ်အိၣ်ဒံးအဃိသတးန့ၣ်, မ့ၢ်သုးခိၣ် ပကလဲၤဒၣ်ဝဲ မ့ၢ်ပျူၤ, မ့ၢ်ပျူၤ, ပှၤလၢမၤသံနၤတဂၤန့ၣ်, ပှၤလၢအမၤသံနၤတဂၤန့ၣ် နမၤဖျါထီၣ်တထံၣ်ဧါ, နဒုးဖျါထီၣ်တထံၣ်ဧါ. နတဘၣ်လူၤပျံၤတၢ်နီတမံၤဘၣ်. ပှၤလၢအမၤသံနၤသ့ၣ်တဖၣ်န့ၣ်ဧါ, မၤတၢ်သ့ၣ်ဝဲ, လီၤသ့ၣ်ဝဲ, မၤပျံၤသ့ၣ်ဝဲတုၤလၢအဝဲသ့ၣ်သံန့ၣ်, မ့ၢ်ဘျီဒုန့ၣ် မၤဖျါထီၣ်တၢ်မူၤသ့ၣ်တဖၣ်အံၤနီတထံၣ်ဧါ. ဖိမုၣ်, မ့ၢ်ဖၠူၣ် လၢပကျါအံၤန့ၣ် ပှၤလၢအမၤသံနၤမ့ၢ်အိၣ်ဘၣ်ဖုး, မ့ၢ်ပၣ်ဘၣ်ဖုးတဂၤဂၤန့ၣ်, နဲၣ်ပျးဝဲတထံၣ်ဧါဖိမုၣ်, နဲၣ်ပျးဝဲတထံၣ်ဧါ. အကၠီမီၤမ့ၢ်န့ၣ် အဝဲသုးဘူးဃီၤသးလၢ အံၣ်ဖၠူၣ်အကၠိၣ်ကပၤလီၤဒုန့ၣ်နီၤ, အဝဲတဲထီၣ်တၢ်သတူၢ်ကလာ်ဒ်န့ၣ်အဃိသတးဒီး, ပှၤလၢအဟဲအိၣ်ဖှိၣ်ရိဖှိၣ်ဖဲန့ၣ်သ့ၣ်တဖၣ်န့ၣ်နီၤ ဂုၤက့ၤအလီၢ်ခံဒီး သုးယံၤထီၣ်အသးတထံၣ်ဃီန့ၣ်လီၤ. သဝီသးပှၢ်အီၤဒုန့ၣ်, မီၤမ့ၢ်, နဟးမၤက့ၤမနုၤဒ်လဲၣ်. တမ့ၢ်ဘၣ်သးပှၢ်, ယတူၢ်တန့ၢ်နီတစဲးဘၣ်. ပှၤဝဲအံၤပှၤမၤတၢ်ဖးလီၤညါနၤ, အဝဲအံၤမၤတၢ်အသးဖးတိၤညါ, မၤသ့ၣ်မၤလၢပှၤတပှံၤဘၣ်, မၤလၢပှၤခိၣ်နူာ်တပှဲၤဘၣ်. မၤသံဘျီဒုန့ၣ်, ဟံးန့ၢ်ဟီဒုန့ၣ် ဟံးန့ၢ် နၢ်ဒံးဖိဒီးဖဲ တၢ်အဝဲအံၤလီၤဒီး တတၢ်နီတစဲးဘၣ်နၤ. ခီဖျိလၢဒီးနၢ်ဒံးဒီးဖဲအဃိအံၤန့ၣ်, ယဖိဒိၣ်မုၣ်, ယဖိဒိၣ်မုၣ် အံၣ်ဖၠူၣ်ဘၣ်သံလီၤ. မ့မ့ၢ်လၢသဝီသးပှၢ်အီၤဒုန့ၣ်, မီၤမ့ၢ်ဧၢ, အဃိသတးန့ၣ် ယအဲၣ်ဒိးတဲနသု, သုတၢ်ထူးတၢ်တီၤမ့ၢ်အိၣ်န့ၣ်ဧါ, အိၣ်ဃဲး, ဟးလံာ်ဟးဒံးဒီးဟးဖျီၣ်ဒီးဟးကွၢ်ဘၣ်ဒၣ်, နသုမ့ၢ်ဘၣ်သးကွၢ်နၤအံၤသ့ၣ်န့ၣ်ဧါ, ယအဲၣ်ဒိးတဲန့ၣ်, ဖျီၣ်ဒီးလံာ်ဒီးဒံးဒီး ဟးဒီးသမုၢ်ဟးဒီးသကိး, ဟးလၢပှၤဒီးနသုနာ်အီၤန့ၣ်, အခါအံၤ ဖိဒိၣ်မုၣ်ဖိတၢ်လံၤမုၣ်ဖိ အံၣ်ဖၠူၣ် အကစၢ်ခိၣ်နူာ်တပှဲၤဘၣ်, ဒီးထံဆဲးပျံၤတတုၤလီၤဘၣ်ဒီး နသုဒုးဖျီၣ်ထီၣ်ဒုးလံာ်ထီၣ်ဘျီဒုး ကဲထီၣ်ဝဲသးကါအံၤန့ၣ်, တၢ်လၢတၢ်ထူးတၢ်တီၤကျိၣ်ဖိစ့ဖိသ့ၣ်န့ၣ် အမၤသံက့ၤပကစၢ်သ့, အမၤသံက့ၤပကစၢ်သ့မီၤမ့ၢ်. တမ့ၢ်ဘၣ်သးပှၢ်, ယတူၢ်တန့ၢ်, ယတူၢ်တသ့တဘၣ်လၢၤဘၣ်အဃိသတးန့ၣ် ယတဲထီၣ်ဖျဲးထီၣ်ဘၣ်ကါအံၤလီၤ. ကဲကဲကဲ, မီၤမ့ၢ်ဧၢ, ဒ်သိးဒီးနတူၢ်ဘၣ်န့ၣ်, ပဝဲဒၣ်နၤအံၤသ့ၣ်န့ၣ် ပတူၢ်ဘၣ်ဃုာ်ဒီးနၤတပူၤဃီလီၤ. တၢ်လၢတၢ်မ့ၢ်တၢ်တီန့ၣ် အတလီၤမၢ်အကၤဘၢသးတန့ၢ်ဘၣ်. တၢ်လံၣ်တၢ်လီနၤအံၤသ့ၣ်န့ၣ် အလီၤမၢ်ဒီးအကၤဘၢသးတန့ၢ်က့ဘၣ်. ကဘၣ်ဖျါထီၣ်ဒၣ်တၢ်လီၤ. နီၢ် တၢ်လၢပှၤမၤတၢ်ဂ့ၤန့ၣ် အထံၣ်တၢ်ဂ့ၤလီၤ. သးပှၢ်ဧၢ, ပှၤမၤတၢ်ဂ့ၤန့ၣ် အထံၣ်တၢ်ဂ့ၤဒုမ့ၢ်, အခါအံၤကထံၣ်တၢ်ဂ့ၤစ့လဲၣ်န့ၣ် ယအိၣ်ခိးတကဲလၢၤဘၣ်. ဖဲန့ၣ် မီၤမ့ၢ်န့ၣ် ဃၣ်ကဒါအံၤအသးလၢ အဖိဒိၣ်မုၣ်အံၣ်ဖၠူၣ်အအိၣ်ဒီး ဖိဒိၣ်မုၣ် အံၣ်ဖၠူၣ်, အတံၤတဲနၤန့ၣ် နနၢ်ဟူယၤ, အတံၤတဲနၤန့ၣ် နနၢ်ဟူလီၤယၤ. ဖဲန့ၣ် မါခ့မ့ၢ် အံၣ်ဖၠူၣ်အမိၢ်နၤအံၤသ့ၣ်န့ၣ် နုာ်လီၤတဲဝဲဒၣ်လၢ အမ့ၢ်ဖိမုၣ်, အမ့ၢ်ဖိမုၣ်, ပှၤလၢမၤသံဖိမုၣ်, ဝံသးစူၤ, ဟးဃုန့ၢ်ပှၤလၢမၤသံဖိမုၣ် တုၤလၢအဘၣ်တထံၣ်ဧါ, မိၢ်မိၢ်ကဟ့ၣ်ကၣ်က့ၤ, မိၢ်မိၢ်ကဟ့ၣ်ကၣ်က့ၤန့ၢ်နၤဒၣ်ဝဲဖိမုၣ်. ကၠီမီၤမ့ၢ်ဒီး အံၣ်ဖၠူၣ်အမိၢ် မါတ့ၢ်မ့ၢ် နုာ်လီၤတဲဝဲဒၣ်ဒ်န့ၣ်အဃိသတးဒီး သဝီသးပှၢ်နၤအံၤသ့ၣ်န့ၣ် လၢတၢ်ဒိသူၣ်ဒိသးဖီခိၣ်န့ၣ် တတဲဒၣ်နီတမံၤလၢၤဘၣ်ဒီး အိၣ်ဘှ့ၣ်က့ၤဝဲဒၣ်န့ၣ်လီၤ. တုၤလၢ ပှၤပၢၤကီၢ်ခိၣ်မးနီၤ ပှၤဘၣ်မူဘၣ်ဒါသ့ၣ် ဆဲးကွၢ်မၤကွၢ်ဝဲဒၣ် အံၣ်ဖၠူၣ်အကၠိၣ်အံၤဝံၤဘျီဒုန့ၣ် ပှၤပၢၤကီၢ်သ့ၣ်မနုၤသ့ၣ် ရဲၣ်ကျဲၤဝဲဒၣ်ဒီး ပှၤက့ၤကၠီၤအံၣ်ဖၠူၣ်အကၠိၣ်လၢ ဝ့ၢ်ပူၤန့ၣ်လီၤ. တုၤလၢပှၤစံးဆ့ကွၢ်လၢဝ့ၢ်ပူၤ ကသံၣ်သရၣ်သ့ၣ်ဖှဲးကွၢ်ဝံၤဘျီဒုန့ၣ် တၢ်ဝဲအံၤန့ၣ် ကဲဝဲဒၣ်တၢ်ဂုာ်န့ၢ်ဆူၣ်တၢ်ဟံးန့ၢ်ဆူၣ်လီၤမးနီၤ, လၢတၢ်မၤတရီတပါဘၣ်ဒု တအိၣ်ဘၣ်ယၤဒီးနီၤ. အစၢဖျါထီၣ်ဝဲဒၣ်ကန့ၣ် အံၣ်ဖံးအူကၠိၣ်န့ၣ် ပှၤတဟးက့ၤကၠီၤလၢသဝီလၢၤဘၣ်. ပှၤကုၢ်ထီၣ်က့ၤအံၣ်ဖံးအူကၠိၣ်လၢဝ့ၢ်ပူၤန့ၣ်လီၤ. ကၠီမီၤမၠ့ၣ်ဒီးမါခ့မ့ၤသ့ၣ်, ဒီးကၠီမီၤမၠ့ၣ်အမါနီၤ အဝဲသ့ၣ်ဒီဘူးဒီတံၢ်သ့ၣ်တဖၣ်န့ၣ် လဲၤကုၢ်ထီၣ်ဖိမုၣ်လၢဝ့ၢ်ပူၤဝံၤမးဒီး ဟးက့ၤလၢသဝီန့ၣ်လီၤ. ကၠီမီၤဒီးမါကၠ့အ့ဧၢ, ယအဲၣ်ဒိးတဲနသုတၢ်ဂ့ၢ်အိၣ်တခါ, တၢ်ဂ့ၢ်တခါအံၤန့ၣ်ဧါ, ယတအဲၣ်ဒိးလၢ ပှၤသ့ၣ်ညါနီတဂၤဘၣ်. တၢ်ဂ့ၢ်ဝဲအံၤန့ၣ် ယအဲၣ်ဒိးလၢပသ့ၣ်ညါသၢဂၤလီၤ. နအဲၣ်ဒိးတဲမနုၤဒုတၢ်ဂ့ၢ်လဲၣ် ခ့မ့ၤ. ကကအံၤ, ဖဲယလဲၤဟံးအကွ့လၢ စံးဘ့ၣ်စံကိအသဝီန့ၣ်, ယလဲၤကိးဒီးအောင်လေးန့ၣ်, ဖိဒိၣ်ခွါအောင်လေးန့ၣ် နသုနီၣ်ဘၣ်ဒံးတမ့ၢ်ဧါ. အၢ, သ့ၣ်ညါမုာ်, နီၣ်ဘၣ်မုာ်, ဘၣ်လီၤ. ကကအံၤ, ကၠီမီၤ, ယလဲၤတုၤလၢစံးဘ့ၣ်လီၤဒုန့ၣ်, ပှၤတဲယၤလၢယအကွ့န့ၣ် ကန့ၢ်လၢမုၢ်ထူၣ်ထီၣ်မးအဃိသတးဒီး ယမၢအောင်လေးဟးက့ၤဆိမး. ဘျီဒုန့ၣ် ယမၢလီၤထွဲအောင်လေးလၢ နမ့ၢ်က့ၤန့ၣ် က့ၤကွၢ်စူၣ်လိာ်ဒီး နဒ့မုၣ်အံၣ်ဖၠူၣ်က့ၤ ယတဲအီၤဒ်န့ၣ်. ကၠီမီၤမၠ့ၣ် တုၤလၢအနၢ်ဟူထီၣ်ဘၣ် မါခ့မ့ၤ တဲပၠးအီၤတၢ်သ့ၣ်တဖၣ်အံၤဝံၤဘျီဒုန့ၣ်, ကၠီမီၤမၠ့ၣ်တဂၤ သီၣ်ထီၣ်ညီဟၢ, ဒီးဟိးထီၣ်ညီလၢအခးဆ့ၣ်နီၤအလိၤန့ၣ်လီၤ. မ့ၢ်ဝံၤဘျီဒုန့ၣ်ဧါ ကၠီမီၤ, စးထီၣ်ဖဲယဖိမုၣ်မံဖၠူၣ်လီၤမၢ်ဝံၤန့ၣ်ဧါ, ဖိဒိၣ်ခွါအောင်လေးန့ၣ် အတဟဲလၢယဟံၣ်လၢၤဘၣ်. တဟဲလၢယဟံၣ်နီတဘျီလၢၤဘၣ်. တုၤလၢအခါအံၤလီၤ. ကၠီမီၤမၠ့ၣ်ဧၢ, လၢယသးပူၤန့ၣ်ဧါ, ယတသ့ၣ်ညါ, ယတအဲၣ်ဒိးနာ်အီၣ်အောင်လေးဒိၣ်ဒိၣ်ဘၣ်. ဖဲန့ၣ်နီၤ မ့မ့ၢ်လၢကၠီမီၤမၠ့ၣ်အမါ မါကၠ့အ့ဟီဒုန့ၣ်, အီ, မ့ၢ်ဘၣ်ပၠးလဲၣ် ခ့မ့ၤ, ဖိဒိၣ်ခွါအောင်လေးန့ၣ် အဒီဆွေဒီမျိုးဒီးပှၤလီၤဒီး, တမ့ၢ်ဘၣ်ပၠးလဲၣ်နတၢ်န့ၣ်. မ့မ့ၢ်လၢခ့မ့ၤဟီဒုန့ၣ်, နီၢ်ဧၢ, အမျိုးနာ်က့ၤသ့ၣ် ပနာ်အီၣ်ကသ့ဧါ. မါကၠ့အ့ဒီး ခ့မ့ၤ တဲသကိးတၢ်အံၤန့ၣ်နီၤ, ကၠီမီၤမၠ့ၣ်တဂၤဆ့ၣ်နီၤလၢခးလိာ်ဒီး တနုာ်လီၤတဲတၢ်နီတဖျၢၣ်ဘၣ်. မါကၠ့အ့န့ၣ် တဲကဒီးဝဲဒၣ်ခ့မ့ၤလၢ တမ့ၢ်ဘၣ်, ဖိဒိၣ်ခွါအောင်လေးန့ၣ် မ့ၢ်ပှၤတဂၤလၢအိၣ်မူသူၣ်ဖှံသးညီ အ့ၣ်အ့ၣ်ဆ့ဆ့ခုၣ်ခုၣ်ယုၢ်ယုၢ်လီၤဒီး, တမံၤလၢအီဒၣ်သ့ဒီးသူၣ်ဖှံသးညီလီၤမုၢ်, လၢအကမၤတၢ်ကကအံၤကန့ၣ်ဘၣ်သ့ၣ်, ဘၣ်နၢ်ဟူဘၣ်နီတဘျီလဲၣ်. ခ့မ့ၤဧၢ, တၢ်န့ၣ် မၤမ့ၢ်ကနၤက့နီၤ. ယတဲဒၣ်အံၤန့ၣ် တမ့ၢ်လၢယအိၣ်ဃူဖိဒိၣ်ခွါအောင်လေးတမ့ၢ်ဘၣ်နီၤ. ခဲကီးယဘၣ်ယိၣ်လၢ တမ့ၢ်ပှၤမၤတၢ်နီၢ်ကီၢ်ဘၣ်, ဒီးလၢကၠါပူၤန့ၣ် အကဘၣ်ဖီၣ်ဒီးဆီဆီနီၤခဲကီး. ခဲကီးဒီး ပှၤလၢမၤတၢ်နီၢ်ကီၢ်တဂၤန့ၣ် ကထူၣ်ဖျဲးကပူၤဖျဲးဘၣ်ဖုး, ကန့ၣ်ဒၣ်လီၤခ့မ့ၤဧၢ. တမ့ၢ်ဘၣ်, အောင်လေးန့ၣ် နတဲန့ၣ်ဒုးမ့ၢ်နီၤ, တၢ်မ့ၢ်သးလၢသဝီပူၤ, တၢ်မ့ၢ်သီၣ်ထီၣ်တၢ်, တၢ်မ့ၢ်ကဲထီၣ်သးတမံၤမံၤလံန့ၣ်, မတဂၤမံၤဟူထီၣ်သၣ်လီၤလီၤ. အိၣ်အောင်လေးလီၤတမ့ၢ်ဧါ. အောင်လေးန့ၣ် အစုတုၤလီၤခီၣ်တုၤလီၤတပှၢ်လီၤ. ကၢ်သိးဒီးနတဲန့ၣ်ဧါ ခ့မ့ၤ, အဝဲသ့ၣ် အီသကိးတၢ် အ့ၣ်လိာ်သးကဒံကဒါဒီး မၤဒၢၣ်လိာ်သးကန့ၣ်ဒၣ်လီၤ. မ့မ့ၢ်လၢပဘိးတံၢ်ဆွေမျိုး အဒ့မုၣ်အံၣ်ဖၠူၣ်အဖီခိၣ်ဒုး, တမ့ၢ်လၢကမၤဝဲဒၣ်ကန့ၣ်ဘၣ်ပၠးလဲၣ်. မါကၠ့အ့ဧၢ, ယၤယၤ, ယအဲၣ်ဒိးတၢၣ်ပီၣ်တၢၣ်ပီတၢ်ဒီးအမံၤပူၣ်ဘျီဒုန့ၣ်ဧါ. ယအဲၣ်ဒိးမၤတၢ်အိၣ်တခါနၤ, ယအဲၣ်ဒိးမၤသးတၢ်တခါ. နကမၤမနုၤဒ်လဲၣ်. ယဆိကမိၣ်ကၢ်အံၤမး, ယကမၢ အမံၤပူၣ်ဟးဃုန့ၢ်ယၤ, ဟးဃုန့ၢ်ယၤပှၤလၢအမၤသံယဖိမုၣ်န့ၣ်ယၤဒီး, ခ့မ့ၤ, အမံၤပူၣ်ကလဲၤသ့ၣ်ညါဒီးကလဲၣ်. ယအဲၣ်ဒိးတဲအခီပညီန့ၣ် ယကမၢအမံၤပူၣ် တဲသကိးတၢ်ဒီးနးသ့ၣ်ဘျီဒုန့ၣ် မၢနးသ့ၣ်ဟးဃုစၢၤဝဲမး, ကန့ၣ်မး, ကၢ်သိးဒီးပှၤတဲဝဲဒၣ်န့ၣ် ပှၤသံအကလးန့ၣ်, တၢ်လၢပှၤသံအကလးန့ၣ် နမၢဟးဃုက့ၤပှၤလၢအမၤသံအီၤန့ၣ်တမ့ၢ်ဧါ. ခင်မ့ၢ်ဧၢ, တၢ်သ့ၣ်တဖၣ်န့ၣ်, တၢ်သ့ၣ်တဖၣ်အံၤန့ၣ် ယၤနာ်ဂ့ၤသ့ၣ် ယတနၢ်ပၢၢ်လီၤတံၢ်လီၤဆဲးက့ဘၣ်. အၢ ယၤဒီး ကွၢ်လၢနၤန့ၣ် နတဲသကိးပၠးဘၣ်တၢ်ဒီးအမံၤပူၣ်န့ၣ်ယၤဒီး, နီၢ်ကၠ့အဲၣ်ဧၢ, ယၤဒုးယကမၤကွၢ်လီၤ. နီၢ်ကၠ့အဲၣ်ဧၢ, လၢနၤမး, နဆိကမိၣ်ဒ်လဲၣ်. မၤယၤဒီး, ယဟ့ၣ်ဂံၢ်ဘါနၤလီၤ. တၢ်လၢပှၤမၤသံတၢ်မူးလူၤသးမုၣ်န့ၣ်န့ၣ် အကပီၢ်ထီၣ်အကဖျါထီၣ်န့ၣ်ကီမး, မၤပၠးဝဲယၤဒီး, နစၢကွၢ်န့ၣ်တကမၣ်ဘၣ်မး, နမ့ၢ်လဲၤန့ၣ် ယကလဲၤဂုာ်နၤဒၣ်ဝဲ. နီၢ်ကၠ့အဲၣ်ဧၢ, တၢ်ဘျုးဖးဒိၣ်လီၤ, တၢ်ဘျုးဖးဒိၣ်လီၤ နီၢ်ကၠ့အဲၣ်. အၢ, ခင်မ့ၢ် တဘၣ်နီတမံၤဘၣ်, ယကလဲၤဒၣ်ဝဲ. ဝါ, ကၠီမ့ၢ်ဧၢ, ယကလဲၤပိာ်မါခင်မ့ၢ်ခံနီၤ. အီ အၢ အၢ. တုၤလၢအဝဲသ့ၣ်ခံဂၤဟးထီၣ်ဘျီဒုန့ၣ်နီၤ, မ့မ့ၢ်လၢကၠီမီၤမ့ၢ်ဟီဒုန့ၣ် အိၣ်တ့ၢ်ဝဲဒၣ်ဒီး တၢ်ဆိကမိၣ်သ့ၣ်တဖၣ်န့ၣ်လီၤ. ဆါတၢ်ဒုး, မိၢ်ဧၢ, မိၢ်, ယပၢ်ဆါတၢ်ဒုး ယတူၢ်တကဲလၢၤဘၣ်, မိၢ်မၤစၢၤယၤတထံၣ်, ယပၢ်ပအိၣ် ယပၢ်ဆါတကံတၢ်ဒုး. မ့မ့ၢ်လၢအမိၢ်မါယံၤစွ့ဟီဒုန့ၣ် ကွၢ်ဝဲဒၣ်အဖိဒီး မ့ၢ်ကဘၣ်မၤမနုၤဒုလဲၣ်န့ၣ် တသ့ၣ်ညါလၢၤဘၣ်. ဖိခွါ, ဖိခွါအောင်လေး, တၢ်ဖိခွါအောင်လေး နၤတဂၤအံၤယၤ, နအီသံး, နအီသံးဝံၤဘျီဒုန့ၣ် နတနီၣ်အီၣ်မ့ၤဘၣ်တမ့ၢ်ဧါ. ယံာ်ထီၣ်ယံာ်ထီၣ်ဘျီဒုဒီး နဖၢကဆါဝဲသ့. မိၢ်, ဝ့ၢ်တကံထီၣ်တၢ်ဒုး, မိၢ်, ဒုးအီၣ်ဝဲယၤကသံၣ်ထီၣ်တထံၣ်မးမိၢ်ဧၢ. နကလဲၤထံၣ်ဒီးကသံၣ်ဒီးဖဲလဲၣ်ဖိခွါအောင်လေး. နကအီၣ်ဂီၢ်ကသံၣ်တအိၣ်ဘၣ်, ယကဒုးအီၣ်နၤဒီးကသံၣ်တအိၣ်နီတမံၤဘၣ်. အိၣ်ခိးဆိ, မိၢ်မိၢ်ကလဲၤဃုကွၢ်ပၠးဝဲကသံၣ်လၢ သရၣ်အတံဘၣ်ဆ့ၣ်အိၣ်နီတထံၣ်. မိၢ်ဧၢ, မၤမ့ၢ်ချ့နီၤ, မိၢ်ယကသံၣ်လီၤ, ယတူၢ်တပ့ၢ်လၢၤဘၣ်. အောင်လေးတဂၤ ဝံၤဒူကံသးလၢ ဟံၣ်မဲာ်ညါသၣ်လၣ်ပူၤဒီး ကပၢၤကနံၤသ့ၣ်ပရိလၢာ်လံနီၤ. မ့ၢ်ဘၣ်ဆၢဘၣ်တီၢ်ဧါဒုးတဲတဘၣ်ဘၣ်. အောင်လေးဟၢဖၢဆါတၢ်ဂ့ၢ်အံၤန့ၣ် ဟူထီၣ်သၣ်လီၤတုၤအီၤဝဲဒၣ်လၢ ကၠီမီၤမ့ၢ်သ့ၣ်အနၢ်ပူၤန့ၣ်လီၤ. ကၠီမီၤ, ကၠီမီၤ, အောင်လေးအဟၢဖၢဆါန့ၣ် နနၢ်ဟူလံဧါ. အၢ, ယနၢ်ဟူမုၢ်. မ့ၢ်ကၢ်န့ၣ်ဒုး, လီၤတံၢ်လံ ကၠီမီၤမ့ၢ်ဧၢ, လီၤတံၢ်လံ. ခင်မ့ၢ်, မနုၤဒုးလီၤတံၢ်ဒီးလဲၣ်, နသုဟးမၤပာ်မနုၤဒုလဲၣ်ဟါ. ပမၤကၢ်သိးဒီး အမံၤပူၣ်ရဲၣ်ကျဲၤန့ၢ်ပှၤန့ၣ်လီၤယၤ. အခါအံၤနထံၣ်ဧါန့ၣ်, ကၢ်သိးဒီးယဆိကမိၣ်န့ၣ် ဘၣ်လံ, ဘၣ်နၢခၢၣ်လီၤဝဲန့ၣ်ဒုး. ကၠီမီၤမ့ၢ်ဧၢ, ယကလဲၤကိးပၢၤကီၢ် ယဲသ့ၣ်ပလံးသ့ၣ်အခါအံၤလီၤ. တမ့ၢ်ဘၣ်ခင်မ့ၢ်, နအိၣ်ခိးကွၢ်ပၠးဝဲ နီၢ်တကၠိၢ်ဖိဒီးမး. ခဲကီး မ့တမ့ၢ်ဘၣ်ပှၤအောင်လေးဘၣ်န့ၣ်, ပလံးမ့ၢ်ဟဲဖီၣ်ဘၣ်ပှၤအောင်လေးန့ၣ်, မ့တမ့ၢ်ဘၣ်ပှၤအောင်လေးဘၣ်န့ၣ်, ပှၤလၢအမၤတၢ် တရားခံ အစ့း, တၢ်အုၣ်ကီၢ်ကစၢ်အစ့းတဂၤန့ၣ်န့ၣ် ကထူၣ်ဖျဲးထီၣ်ဘၣ်ပှၤနီၤ. ကၠီမီၤမ့ၢ်ဧၢ, တၢ်လီၤတံၢ်မ့ၢ်အံၤန့ၣ် နဃုကဘၣ်ဒံးဧါ, ကအိၣ်ဒံးဧါဟါ, တၢ်လီၤတံၢ်မ့ၢ်အံၤအိၣ်ဒံးဧါ. နကွၢ်ပၠးဝဲထံမီၤခါအံၤ, လၢသဝီဒီတဖျၢၣ်အပူၤအံၤန့ၣ်, ပှၤဟၢဖၢတဆါဒီတဂၤဘၣ်. ပှၤဟၢဖၢဆါအီၤတဂၤလီၤ. ဒီတသဝီလၢာ်န့ၣ် ဟၢဖၢဆါအိၣ်အီၤတဂၤလီၤဒုး, မ့တမ့ၢ်အီၤဘၣ်န့ၣ် မတဂၤဒီးလဲၣ် ကၠီမီၤမ့ၢ်. နမ့ၢ်တလဲၤဘၣ်ဆိ, ယကလဲၤလၢပကီၢ်ရူ, ယကလဲၤတ့ၢ်တ့ၢ်လီၤ. ယတဲနသုမ့ၢ်တန့ၢ်ဘၣ်ဟီဒုန့ၣ်, ကွၢ်ဖဲနသုဘၣ်သးမၤန့ၣ် မၤတ့ၢ်တ့ၢ်ဝံၤလီၤ. တၢ်အံၤဧါ, တၢ်အံၤ ခီဖျိလၢတၢ်တနာ်အီၣ်တၢ်ဘၣ်, ခီဖျိလၢသံသယ, ခီဖျိလၢတၢ်သ့ၣ်တဖၣ်အံၤအဃိဒုး, တ တၢ်လၢတကြၢးကဲထီၣ်ဘၣ်န့ၣ် ကကဲထီၣ်ဘၣ်ဖုးလီၤ တၢ်အံၤဒုး. ကၠီမီၤမၠ့ၣ်န့ၣ်နီၤ တုၤလၢအတဲမၢခင်မ့ၢ်တန့ၢ်ဘၣ်ဘျီဒုန့ၣ် ကၠီမီၤမၠ့ၣ်တဂၤ စံၣ်လီၤလၢဟံၣ်ပူၤဒီး လဲၤဝဲဒၣ်လၢဖိဒိၣ်ခွါအီၤလ့အအိၣ်န့ၣ်လီၤ. ဖိဒိၣ်ခွါအီၤလ့, မ့ၢ်နဘၣ်က့မနုၤဒ်လဲၣ်. တံၤမီၢ်ဧၢ, ဒီးနဟဲန့ၣ်ဘၣ်ပိာ်လီၤ. တံၤမီၢ်, ယဖၢယၤ အဝဲဟဲဆဲးထီၣ်သးဘျီဒုန့ၣ်, အဝဲဆဲးထီၣ်ညါလၢယသးပထီအံၤန့ၣ် ဆးတၢ်ဒုး တံၤမီၢ်. မ့ၢ်နဟးအီၣ်ကမၣ်တၢ်တကၠိၣ်ကၠိၣ်ဟီဧါ, နဟးအီၣ်မနုၤဒ်လဲၣ်, ဟါ. တံၤမီၢ်, ဖဲမဟါတနံၤန့ၣ် ပဖီအီၣ်မဲာ်တလဲၤညါဘျီဒုး ပအီၣ်တသ့မး. တၢ်ဂုၤတၢ်ဂၤဒုး ယတအီၣ်ဘၣ်နီတမံၤဘၣ်. အီၣ်ဘၣ်သ့ဒီးမဲာ်တလဲၤညါန့ၣ်လီၤ. နမိၢ်မး, နမိၢ်ယ့ၣ်စွ့မး လဲၤဖဲလဲၣ်. အလဲၤဟံးန့ၢ်ယၤကသံၣ်လၢ အတံၤဘၣ်စၢၤအအိၣ်ဝဲတံၤ. ဖိဒိၣ်အီၤလ့, ကိးညါလီၤလီၤဧါ, ကဘၣ်မ့ၢ်ကလံၤသီၣ်ဂီၤတခါခါလီၤနတၢ်န့ၣ်. မ့ၢ်တံၤမီၢ်မ့ၢ်, အတံၤကစးနၤတခါ ဖိဒိၣ်အီၤလ့, မ့ၢ်တံၤပၠးသၢ အိၣ်တနံၤန့ၣ် နလဲၤဆှၢနမုၢ်အါခ့မ့ၢ်ဝံၤ, နမုၢ်အါခ့မ့ၢ်တဲဝဲဒၣ်လၢ အမၢနဟးက့ၤတမ့ၢ်ဧါ. မ့ၢ်တံၤ, မုၢ်အါခ့မ့ၢ်ဘၣ်အိၣ်ခိးအကွ့ယံာ်အဃိသတးန့ၣ် အမၢယဟးက့ၤကဒါအံၤမး. နဟးက့ၤန့ၣ် ကဘၣ်ဆၢကတီၢ်ဖဲလဲၣ်ခါလဲၣ်. ယဟးက့ၤန့ၣ်, ယဟးက့ၤန့ၣ် ကဘၣ်ဖဲ 11 နၣ်ရံၣ်ဘျဲၣ်တပဲၢ်ပၢ်န့ၣ်လီၤတံၤ. မ့ၢ်ဒ်န့ၣ် အီၤလ့, နဟးက့ၤန့ၣ် နလဲၤဘၣ်လၢအံၣ်ဖၠူၤဟံၣ်ဒံးဧါ. ယတလဲၤဘၣ်ဘၣ်တံၤမီၢ်, ယဟးက့ၤလၢကျဲဖၢၣ်တီၤဘျီဒုန့ၣ် ယဘှီန့ၢ်ယသကိးစဲးလ့အလ့ၣ်ယီၢ်မးတံၤ, မုၢ်ဟါလီၤမးယဟးက့ၤဘၣ်လၢသဝီပူၤလီၤ. မ့ၢ်ဒ်န့ၣ် ဖိဒိၣ်အီၤလ့, တၢ်တနံၤန့ၣ်န့ၣ် နအိၣ်လၢနသကိးစဲးလ့အအိၣ်ဒီး နဘှီန့ၢ်နသကိးစဲးလ့အလ့ၣ်ယီၢ် သ့တနံၤကျၢၤဖဲန့ၣ်လီၤသၢ. မ့ၢ်တံၤမီၢ်, နမ့ၢ်တနာ်အီၤဘၣ်န့ၣ် နလဲၤကးကွၢ်န့ၣ်လီၤ. ဖဲန့ၣ် ယဘှီန့ၢ်အလ့ၣ်ယီၢ်ဝံၤဘျီဒုန့ၣ် ပဖီအီၣ်မဲာ်တလဲၤဘျီဒုန့ၣ် ပအီၣ်တသ့မးဒံး, ဝံၤမးယဟးက့ၤလီၤ. ဘၣ်မနုၤဃိလၢ နဘၣ်ကးယၤကါအံၤလဲၣ်ဒံး. တဘၣ်နီတမံၤဘၣ်. ဘၣ်သးသ့ၣ်ညါအဃိန့ၣ် ကးကွၢ်နၤကါန့ၣ်ဒၣ်လီၤ. တံၤ, နကးတၢ်န့ၣ်တမျိုးယလဲၣ်, ဘၣ်လဲၣ်. နဆိကမိၣ်လၢယမၤသံမ့ၢ်ဖၠူၤန့ၣ်, ယကဆိကမိၣ်ဒီးဒ်လဲၣ် အီၤလ့ဧၢ, ယကဘၣ်ဆိကမိၣ်အလီၢ်အိၣ်ဒီးဒ်လဲၣ်. နၤဒီးမ့ၢ်ဖၠူၤသ့ၣ်ဒီး ဒီဘူးဒီတံၢ်ဒီဆွ့ဒီမျိုးလီၤဒီး, မ့ၢ်ဘၣ်တဲန့ၣ် အကဲနဒီပုၢ်ဝဲၢ်မုၣ်လီၤတမ့ၢ်ဧါ. ယတဆိကမိၣ်ဘၣ်, ယတဆိကမိၣ်ဘၣ်. တံၤမီၢ်မ့ၢ်, မ့ၢ်တဆိကမိၣ်ယၤဘၣ်န့ၣ် ဝံၤလီၤ. ယၤနာ်ဂ့ၤသ့ၣ်န့ၣ် ယဘၣ်သးမၤသံသးပှၤလၢအမၤသံ ယဒ့မုၣ်အံၣ်ဖၠူၤတပှၢ်လီၤ. ကိညါလီၤလီၤ တၢ်ဖိဒိၣ်နီၤ, ဒီးလၢခံဒီး နအီၣ်တၢ်ဒီးအီၣ်မ့ၤအီထံယဲ, ဘၣ်သ့ၣ်သ့ၣ်နသုဖီအီၣ်မဲာ်တလဲၤညါန့ၣ်မ့ၢ် အတကဆှီဘၣ်ဟီဧါ. မ့တမ့ၢ်ဘၣ် မိၢ်ထူအ့ၣ်လီၤတဲာ်လၢကသူကျါဟီဧါ, သုအီၣ်ပၠးဒီးမိၢ်ထူမိၢ်ကွါအီၣ်ပၠးဒီးသ့ သုဖီအီၣ်ပၠးတၢ်တခီခီ, မိၢ်ထူအ့ၣ်မ့ၢ်လီၤန့ၣ် ပှၤအ့ၣ်လူပှၤဟၢဖၢဆါန့ၣ် နနၢ်ဟူဘၣ်က့ၤတမ့ၢ်ဧါ. မ့ၢ်တံၤ, ကိညါလီၤလီၤ ကိညါလီၤလီၤ တဘၣ်နီတမံၤဘၣ်နီၤ. မ့ၢ်တံၤမီၢ်. ကဲ ဖိဒိၣ်အီၤလ့, မ့ၢ်ဒ်န့ၣ် တံၤကက့ၤဘၣ်စၢၤနီၤ. မ့ၢ်တံၤ, နအိၣ်တဂၤ နအိၣ်တီၢ်တဂၤ အဆင်ပြေဧါ. အဆင်ပြေ တကၠိဖိဒီး ယဆိကမိၣ် ယမိၢ်ဟးက့ၤလီၤအသးတံၤ. အတံၤမီၢ်မ့ၢ် အီၣ်မ့ၤအီထံဝံၤ လဲၤလီၤလၢအဃုာ်အကျိၤပူၤဆၢကတီၢ်, တံၤမီၢ်မ့ၢ်နၢ်ဟူတၢ်ကစီၣ်လၢ ပှၤဟဲဖီၣ်အီၤလ့လံ, ယဲသ့ၣ်ပလံးသ့ၣ်တဖၣ်က့ၤကိးအီၤလ့လံ. တုၤလၢတံၤမီၢ်မ့ၢ်နၢ်ဟူထီၣ်တၢ်ဝဲဘျီဒုန့ၣ်, တံၤမီၢ်မ့ၢ်တဂၤ ပာ်တ့ၢ်ဝဲဒၣ်တၢ်ဖံးတၢ်မၤခဲလၢာ်ခဲဆ့ဒီး ကရီကဒးလဲၤဝဲဒၣ်လၢမၢ်ခ့မ့ၢ်အအိၣ်န့ၣ်လီၤ. တံၤမီၢ်မ့ၢ်လဲၤတုၤလၢမၢ်ခ့မ့ၢ်ဟံၣ်ဘျီဒုန့ၣ်, မၢ်ခ့မ့ၢ်တအိၣ်လၢဟံၣ်ဘၣ်အဃိသတးဒီး တံၤမီၢ်မ့ၢ်လဲၤကဒီးဝဲဒၣ်လၢသဝီသးပှၢ်အဟံၣ်န့ၣ်လီၤ. သ့ၣ်ညါဘၣ်ဝဲဒၣ်လၢ သဝီသးပှၢ်ဒီးမါခ့မ့ၣ်သ့ၣ် လဲၤဃီၤလၢပၢၤကီၢ်ရူလံအဃိသတးဒီး ကၠီမီၤမ့ၣ်တဂၤ ဟးက့ၤဝဲဒၣ်လၢအဟံၣ်န့ၣ်လီၤ. တၢ်အံၤယၤ တၢ်အံၤ မ့မ့ၢ်ဒုးအတွၤတအိၣ်ဘၣ်, လၢမ့တမ့ၢ်ဘၣ်န့ၣ် တၢ်ကီတၢ်အံၤဒုး ကၠီမီၤမ့ၣ်တဂၤ ဟးက့ၤကဒူးကဒ့ၣ်တၢ်ကန့ၣ်ဘျီဒုးန့ၣ် ဟးက့ၤဝဲဒၣ်န့ၣ်လီၤ. မုၢ်ဃ့ၢ်လီၤ မုၢ်ဟါလီၤ တၢ်ခံးလီၤ ယဲၢ်ယီၤယဲၢ်ယီၤလံနၤအံၤသ့ၣ်န့ၣ် စီၤဝ့တဂၤ အတန့ၢ်အီၤယုၢ်နီတဒုဒံးဘၣ်အဃိသတးန့ၣ် အသးပှံၢ်ထီၣ်တၢ်ဒိၣ်မးနၤ. စီၤဝ့, ပဟးဃုဆဲးအီၣ်ယုၢ်ဖဲတၢ်တပဲၢ်တပၢ်အံၤ ဘၣ်န့ၢ်နီတဒုလဲၣ်လဲၣ်. ပလဲၤလ့အီၣ်ယုၢ်လၢမအူတၢ်သွၣ်ခိၣ်ယၤ. ဖဲမအူတၢ်သွၣ်ခိၣ်န့ၣ်ဧါ, ယုၢ်ပီတပှၢ် ယုၢ်အါမး. စီၤဝ့အပုၢ်ကၠီဝ့န့ၣ် ကွၢ်ဃီၤက့ၤအကၠီစီၤဝ့ဒီး ဂံၤဂုာ်အခိၣ်န့ၣ်လီၤ. ဘၣ်လဲၣ်, နလဲၤတဘူၣ်ယၤ, နပျံၤတၢ်န့ၣ်, နတၢ်ပျုၢ်မုၣ်တဂၤန့ၣ် အကၠိၣ်န့ၣ်ဧါ, အခါအံၤ ကဲထီၣ်ဖးဆါလၢာ်လံနၤဟူဧါ. ယဂံၤဂုာ်ယခိၣ်အံၤန့ၣ် တမ့ၢ်လၢယပျံၤတဲပြဲၢ်အဃိတမ့ၢ်ဘၣ်. ယတအဲၣ်ဒိးလဲၤကဒါအံၤလၢတၢ်လီၢ်ဝဲန့ၣ်လၢၤဘၣ်ဒၣ်လီၤ. တဘၣ်လိၣ်နကိၢ်ဘၣ်. ပှၤဖီၣ်အီၤလ့လံ, ပှၤက့ၤဖီၣ်အီၤလ့လံ. နၤဒီးယၤခံဂၤ မတဂၤမးတဆိကမိၣ်ပှၤဘၣ်, မတဂၤမးသံသယတအိၣ်ပှၤဘၣ်. နထးခိၣ်မ့ၢ်ပံာ်မ့ၢ်ဘၢန့ၣ်ဘၣ်လီၤ. လၢနၤအီကၠီဝ့, လၢနၤနာ်ဂ့ၤသ့ၣ်န့ၣ် နထးခိၣ်န့ၣ် ကးဘၢအီၤမ့ၢ်ဘၢ နတဲဘၣ်နီၢ်ဒ်လဲၣ်. နၢ်ဒံးဒီးဖဲန့ၣ်ဧါ. ယတဲဘၣ်နီၢ်လၢ ပထၢန့ၢ်လီၤယၤဒီး ဂ့ၤလံ. ကဲ, မ့ၢ်ဒ်န့ၣ် ပဒီပုၢ်ဝဲၢ်ခံဂၤ ပယီၢ်ဃီၤလၢမအူတၢ်သွၣ်ခိၣ်လီၤယၤ. လဲၤသု. စီၤဝ့ဒီးကၠီဝ့ခံဂၤအံၤန့ၣ် အဝဲသ့ၣ်အိၣ်ဝဲဒၣ်လၢစယဲၢ်ကိသဝီ, မ့ၢ်ဝဲဒၣ်ဒီပုၢ်ဝဲၢ်ဒီး မ့ၢ်ဝဲဒၣ်ဒီတဃံးန့ၣ်လီၤ. တၢ်ဖံးတၢ်မၤဂုၤဂၤဒုးတမၤနီတမံၤဘၣ်. အတၢ်ဖံးတၢ်မၤဒုးအိၣ်ဝဲဒၣ် ဃုလ့အီၣ်ယုၢ် ဃုလ့အီၣ်ဒ့ၣ် ခးထိၣ်ခးလံၣ် ယကန့ၣ်လီၤယၤဒီးနီၤ. စီၤဝ့သ့ၣ်အဒီပုၢ်ဝဲၢ်ခံဂၤအံၤန့ၣ်နီၤ ပှၤဘၣ်တနီၤနီၤ ပှၤကိးလိာ်ကွဲအဝဲသ့ၣ် ပှၤယုၢ်န့ၢ်လိာ်ကွဲအဝဲသ့ၣ်အမံၤလၢ ဘျၣ်ဝံၣ်ဒီးဘျၣ်တၢ်နီၢ်ဆါဒံး. စီၤဝ့သ့ၣ်န့ၣ် အိၣ်ဒီးအနီၢ်ဒိၣ်တဂၤဒံး, အနီၢ်အမံၤလၢမၤမၤဝ့န့ၣ်လီၤ. အနီၢ်မၤမၤဝ့န့ၣ် မ့ၢ်ဝဲဒၣ်မုၣ်ကမဲဒီး အတၢ်ဖံးတၢ်မၤဟီဒုန့ၣ် သူၣ်အီၣ်နံၣ်သိ သူၣ်အီၣ်ပဲသ့ၣ်တဖၣ်န့ၣ်လီၤ. စီၤဝ့ဒီးကၠီဝ့ ပှၤဒီပုၢ်ဝဲၢ်တဃံးခံဂၤအံၤန့ၣ် အသးနံၣ်အိၣ်ဒံးဝဲဒၣ်ထဲ 16 နံၣ်န့ၣ်ဒၣ်လီၤ. စီၤဝ့ဒီးကၠီဝ့ခံဂၤ စးထီၣ်ဖဲလၢအဝဲသ့ၣ်ခါလီၤအခီၣ်လၢ မအူအတၢ်သွၣ်ခိၣ်အဟီၣ်ကဝီၤအဟီၣ်ခိၣ်လိၤတထံၣ်ဃီန့ၣ်နီၤ, စီၤဝ့အခီၣ်ခါသ့ၣ်တဖၣ် ဃၢထီၣ်ဒီး အဆူးကံၢ်ထီၣ်ဒီးနီၤ, ခိၣ်ကဖီနၢ်ကဖီထီၣ်တထံၣ်ဃီန့ၣ်လီၤ. အတပျံၤတဲပြဲၢ်ဘၣ်သနာ်က့သ့ၣ်န့ၣ် အပလၢၢ်ဘၣ်အတူၢ်ဘၣ်ဝဲဒၣ်ဒ်သိးဒီး အသူၣ်ဃၢအသးဃၢအဃိသတးဒီးနီၤ, အဝဲကရီကဒး ဖံးထုးဃာ်ဝဲဒၣ် ကၠီဝ့အစုန့ၣ်လီၤ. ဘၣ်မနုၤဒ်လဲၣ် စီၤဝ့. တမ့ၢ်ဘၣ်, ယသူၣ်ဃၢယသးဃၢတခါနၤ, မ့ၢ်အဘၣ်ဒီးက့မနုၤဒ်လဲၣ်. နတၢ်န့ၣ် တၢ်သွၣ်ခိၣ်ဝဲအံၤ တမ့ၢ်လၢနတဟဲဘၣ်နီတဘျီဘၣ်အီၤဒီး တမ့ၢ်က့ဘၣ်. ပျံၤတၢ်တဂ့ၤ, တဘၣ်နီတမံၤဘၣ်, ဟဲပိာ်ယခံ. ယပျံၤတၢ်အဃိယတဲနၤတမ့ၢ်ဘၣ် ကၠီဝ့, လၢယသးပူၤန့ၣ် တမျိုးယဲအဃိသတးန့ၣ် ယတဲနၤဒၣ်လီၤ. ဟဲပိာ်ယခံအီၤ. ဒီပုၢ်ဝဲၢ်ခံဂၤ ခီဖျိလၢတၢ်ခံးလီၤယဲၢ်ယီၤယဲၢ်ယီၤလံအဃိသတးန့ၣ် အဝဲသ့ၣ်ဟးကွၢ်အကျဲထံထံဒီး ကၠီဝ့န့ၣ် ဖီၣ်ဃုာ်ထီၣ်ဝဲဒၣ်စီၤဝ့အကိာ်ဘိန့ၣ်လီၤ. ဖီၣ်ဃုာ်ဃာ်ယၤတဂ့ၤ, ဘၣ်မနုၤလီၤ. မ့ၢ်တမံၤတမျိုးန့ၣ် ယစံၣ်တအါယၤဘၣ်. ဖးပျံၤတၢ်သ့, ဖးပျံၤတၢ်, ဖးပျံၤတၢ်သံ. စီၤဝ့, ဒီပုၢ်ဝဲၢ်ကဒဲကဒဲ တဘၣ်လိၣ်ဃ့ဘူၣ်လီၤသးတဂ့ၤနီၤ. စီၤဝင်းပှံၢ်ထီၣ်တၢ်ဘျီဒုန့ၣ်နီၤ ပညိၣ်ဝဲဒၣ် စီၤဝင်းဒီး အထးခးယုၢ်န့ၣ်လီၤ. ဒီး ယတဲဘၣ်နၤတၢ်ကကါအံၤဒၣ်လီၤသ့ၣ်, နကခးယၤဒီးတၢ်ခးယုၢ်န့ၣ်, ယကတဲနၤလံ, မ့ၢ်နပျံၤတၢ်ဧါ, မ့ၢ်ယပျံၤတၢ်ဧါန့ၣ်, စမ်းကွၢ်သု. ယဲယမၤလိာ်ကွဲနၤဒၣ်လီၤဒီး နဘၣ်ပှံၢ်ထီၣ်ညီယၤတဘၢဘၢညါအလီၢ်အိၣ်ဝဲလဲၣ်. ဘၣ်လဲၣ်, နစ့ၢ်ကီးယၤဟီဧါ, နဃ့ဘူၣ်ယၤဟီဧါ, ဃ့ဘူၣ်နၤဧါ. နအဲၣ်ဒိးစမ်းကွၢ်သး, နအဲၣ်ဒိးစမ်းသးဒ်လဲၣ်. ဖဲတၢ်ပျုၢ်မုၢ်သံ ဂုၢ်တဖျၢၣ်န့ၣ်အဖီခိၣ်န့ၣ်, နၤဒီးယၤပကအိၣ်တဂၤတပျၢ်, နၤဟီဒုန့ၣ် စးထီၣ်အိၣ်လၢ မုၢ်နၤခီတုၤလၢဖးဖီမုၢ်, မ့မ့ၢ်လၢယၤဟီဒုန့ၣ် ယကအိၣ်စးထီၣ်ဖဲဖးဖီမုၢ် ဒီးတုၤလၢမုၢ်ဝါထီၣ်. မ့ၢ်ဘၣ်နကလဲၤန့ၣ် ယကအိၣ်ခိးကွၢ်နၤလၢအယံၤ, မ့ၢ်ဘၣ်ယကလဲၤနၤအံၤသ့ၣ်န့ၣ် နဘၣ်အိၣ်ခိးကွၢ်ယၤလၢအယံၤလီၤနီၤ. ပှၤလၢစးထီၣ်စံၣ်တဂၤန့ၣ်, ပှၤလၢအပျံၤတၢ်ဒီးက့ၤစံၣ်တဂၤန့ၣ် ဆူလီၤနီၤ. မၤသၢ ဆဲးထူဝဲ. ကဲ, မ့ၢ်ကန့ၣ် တချုးလၢတၢ်ခံးယီၤထီၣ်ဒံးဘၣ်န့ၣ် ပကဟးလ့အီၣ်ဆိယုၢ်, တၢ်မ့ၢ်ခံးလီၤဘျီဒုဒီး ပစးထီၣ်လီၤ. ဝံၤလံ, မ့ၢ်ကန့ၣ် ပကလ့အီၣ်ဆိယုၢ်. လၢအဝဲသ့ၣ်လဲၤမ့ၢ်ဒၤမံအတၢ်ကပီၤဖီလာ်နီၤ, ယုၢ်လၢတၢ်သွၣ်ခိၣ်ပူၤသ့ၣ်တဖၣ်န့ၣ်နီၤ, စံၣ်ဝဲဒၣ်လၢအဝဲသ့ၣ်မ့ၣ်အူတၢ်ကပီၤဖီလာ်ဒီး သနာ်က့သ့ၣ်န့ၣ် တပူၤဖျဲးထီၣ်လၢစီၤဝင်းဒီးစီၤဝင်းအစုခံဘၣ်. တထံၣ်တဒု တၢ်သီၣ်ထီၣ်တၢန့ၣ် ကွံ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 တထံၣ်ဃီလီၤနီၤ. တၢ်ဃုလ့အီၣ်ထိၣ် ဃုလ့အီၣ်ဒ့ၣ် ဃုလ့အီၣ်ယုၢ် ဃုအီၣ်ဃးအီၣ်ဒၣ်အံၤန့ၣ်, မ့မ့ၢ်လၢစီၤဝင်းဒီးစီၤဝင်းသ့ၣ်အဂီၢ်ဟီဒုန့ၣ် ကဲဝဲဒၣ် ကိးမုၢ်နံၤကိးမုၢ်နၤဒဲး အဝဲသ့ၣ်တၢ်ဖံးတၢ်မၤ လၢအဝဲသ့ၣ်တၢ်အိၣ်မူပူၤလီၤမးနီၤ. လ့ယုၢ်န့ၣ် ဆဲးယုၢ်န့ၣ်, မ့ၢ်ဘျီဒုန့ၣ်နီၤ, ဘၣ်ဖှဲးလီၤယုၢ်သးနါပှၢ်, ဘၣ်ဃိယုၢ်မနုၤသ့ၣ် တၢ်သ့ၣ်တဖၣ်န့ၣ် ကဲဝဲဒၣ် တၢ်မုာ်တၢ်ခုၣ်တၢ်မုာ်တၢ်ယုၢ်လၢ စီၤဝင်းဒီးစီၤဝင်းပှၤဒီပုၢ်ဝဲၢ်ခံဂၤအံၤ အဂီၢ်တခါန့ၣ်လီၤနီၤ. အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်အံၤန့ၣ် အဝဲသ့ၣ်ဆီတလဲဒီးတၢ်အဂုၤအဂၤတကဲနီတမံၤဘၣ်. နကမၢအလဲၤမၤတၢ်လၢခူပူၤဝ့ၢ်ပူၤလၢမုာ်မုာ်ခုၣ်ခုၣ်န့ၣ်မၤတကဲဘၣ်နီၤ. နကမၢလဲၤမၤအီၣ်ပဲနံၣ်သိအီၤဒီး အမိၢ်ပၢ်မၢဘျဲၣ်လံ, မၤတကဲဘၣ်. အတၢ်မုာ်ဘၣ်အီၤလၢဟးဃုအီၣ်ယုၢ် ဟးဃုအီၣ်တၢ် ဘၣ်ဃးလၢမိၤဆိတကပၤမးနီၤ. မိၤဆိနၤအံၤသ့ၣ်န့ၣ် တမ့ၢ်လၢမိၤဆိလၢဟးဃုတၢ်မံၤလၤလူၤတၢ်မံၤလၤသ့ၣ်တမ့ၢ်ဘၣ်. မိၤဆိလၢလ့ယုၢ်နီၤ လ့ဒ့ၣ် ဟးလ့အီၣ်ဂုၢ်ဂၤမ့ၢ်မနုၤဒ်လဲၣ်. မ့ၢ်ဘျီဒုန့ၣ် က့ၤဆါလၢတၢ်ထံစဲၣ်, မ့ၢ်ဘျီဒုန့ၣ် အီပၠးဒီးတၢ်ထံ, ကါအီပၠး ကၠီအီပၠးယါဒီးနီၤ. အဝဲသ့ၣ်တၢ်အိၣ်မူန့ၣ် အသးနံၣ်မ့ၢ်အိၣ်ဒံးဒၣ်ထဲ 16 နံၣ်ဘၣ်ဆၣ်သနာ်က့န့ၣ်နီၤ တအိၣ်ဘၣ်ကၠိတအိၣ်ဘၣ်ကီၢ်လၢၤဘၣ်ဒီး နုာ်လီၤဝဲဒၣ်လၢတၢ်ဖံးတၢ်မၤသ့ၣ်တဖၣ်အံၤအပူၤန့ၣ်လီၤ. အဝဲသ့ၣ်လ့အီၣ်ယုၢ်န့ၣ်ခံဒုသၢဒုဘျီဒုန့ၣ်နီၤ, ကဲ, စီၤဝင်း, ပက့ၤအီၣ်ယၤ. စီၤဝင်း, နဃ့ဘူၣ်ပာ်စၢၤတၢ်န့ၣ် နသးပ့ၤနီၣ်လံဧါ. ဘၣ်လဲၣ်, နပျံၤထီၣ်တၢ်လံဧါသၢနၤဒုး. ပပြၢလီၤသးလၢ နီၢ်တနၤဒီးမးယၤ, လၢအံၤပန့ၢ်အီၣ်ယုၢ်အဒု 10 ညါဒီး ပက့ၤသီလီၤလၢ အဖါတံၢ်တၢ်ထံစဲၣ်ကစၢ်အိၣ်ဘျီဒုန့ၣ် ပဆ့ၣ်နီၤအီပၠးဒီးတၢ်ထံဖဲန့ၣ် ပကၠီၣ်ထီၣ်ပၠး ပဃိပၠးဖဲန့ၣ်နီတထံၣ်ဧါ. ညီနုၢ်စီၤဝင်းဒီးစီၤဝင်းခံဂၤ လ့အီၣ်ယုၢ်လ့အီၣ်ဒ့ၣ်သ့ၣ်မနုၤသ့ၣ်မ့ၢ်န့ၢ်န့ၣ်နီၤ, က့ၤသီဝဲဒၣ်ဖီၣ်သဲးဖဲတၢ်ထံစဲၣ်ကစၢ်အိၣ်ဒီး အဝဲသ့ၣ် အီလိာ်တၢ်ထံလၢမုၢ်နၤတၢ်ခံးယါန့ၣ်မးနီၤ, ပိာ်ဖီမုၢ်တကွၢ်နၢ်မုၢ်ဝါ အီလိာ်ဖဲန့ၣ်ဘျီ အီလိာ်မ့ၤအီလိာ်ထံ ဆါပၠးယုၢ်ဖဲန့ၣ်မးနီၤ, ဆါယုၢ်နၤအံၤသ့ၣ်န့ၣ် ကွၢ်ဖဲကန့ၢ်န့ၣ် ဆါဝဲတ့ၢ်တ့ၢ်လီၤ. ပကတဲယါလဲၣ်နီၤ, တၢ်အီပၠးဒီးတၢ်ထံ တဘၣ်ဟ့ၣ်လီၤတၢ်ထံပှ့ၤယဲၢ်ဘၣ်, ပှၤနိးထီၣ်က့ၤလၢယုၢ်ပှ့ၤ ကန့ၣ်မးနီၤ, လၢယုၢ်အလီၤလၢဒီးယုၢ်ပှဲၤဒုပှဲၤဒုလၢယါဒီး တၢ်ထံတကပၢၤတကပၢၤန့ၣ်မးနီၤ. တမ့ၢ်ယပျံၤတၢ်ဘၣ်, ယတဲနၤန့ၣ်လၢယဘၣ်သးက့ၤအီၣ်တၢ်ထံအီၤ. နမ့ၢ်အဲၣ်ဒိးစၢကွၢ်တဘၢဘၢန့ၣ်ဒီး စၢကွၢ်သၢ, ဆဲးထူတထံၣ်ဧါ. ယဘၣ်စးထီၣ်ဆိတမ့ၢ်ဧါ. နၤလီၤ. နဒၤမံသ့ၣ်မနုၤသ့ၣ်ဟ့ၣ်လီၤယၤခဲလၢာ်, နဘၣ်အိၣ်လၢတၢ်ခံးကျါလီၤ. ဖဲန့ၣ်နီၤ, စီၤဝင်းဒီးစီၤဝင်းခံဂၤ စးထီၣ်ဝဲဒၣ်အဝဲသ့ၣ် တၢ်ပြၢန့ၣ်လီၤ. ဖဲန့ၣ်နီၤ ကၠီၤဝ့န့ၣ် ဘၣ်ထီၣ်အိၣ်ဝဲဒၣ်လၢ ပှၤပူၤတဆူဃီဖဲ အဝဲသ့ၣ်မၤသံဃာ်ဝဲဒၣ် အံၣ်ဖၠူၣ်တၢ်ပူၤတဆူန့ၣ်ယါဒီးနီၤ ပှၤကူတဖျၢၣ်န့ၣ် ဖီခိၣ်န့ၣ်ယါဒီးနီၤ တုၤလၢ အဝဲလဲၤထီၣ်ဝံၤဘျီဒုန့ၣ်နီၤ တၢ်ဘျုးမုၢ်အံၣ်ဖၠူၣ်, လၢန့ၣ်လၢန့ၣ် ပှၤထီၣ်အိၣ်လၢနဖီခိၣ်တဂၤ, အတဲနၤလၢတပျံၤနၤဘၣ် တဲဝဲဒၣ်. ဟါ, နတဲမနုၤဒ်လဲၣ်. ကွၢ်ဖဲယဘၣ်သးတဲ, ကွၢ်ဖဲယဘၣ်သးတဲ, လၢပတၢ်ပြၢအတၢ်သိၣ်တၢ်သီပူၤန့ၣ်, နတဲန့ၢ်ယၤတဲန့ၢ်ခဲလၢာ်လီၤ. တုၤလၢတၢ်တဲအီၤဒ်န့ၣ်ဘျီဒုန့ၣ်နီၤ ကၠီၤဝ့တဂၤ မၤတၢ်တဘၣ်နီတမံၤလၢၤဘၣ်ဒီး အိၣ်က့ၤဝဲဒၣ်ဃဲးန့ၣ်လီၤ. ကဲ, စးထီၣ်လံနီၤ ကၠီၤဝ့နီၤ, ယကဟးဃုလ့ယုၢ်တခီခီဒီး ယကကွၢ်စူၣ်နၤတခီခီ, တၢ်ဆၢကတီၢ်တပှဲၤထီၣ်သမျးန့ၣ် နဟးတန့ၢ်နီတကၠိၢ်ဘၣ်, နဘၣ်ဂဲၤဆၢထၢၣ်ဖဲဖဲအံၤလီၤ. တၢ်ဆၢကတီၢ်မ့ၢ်ပှဲၤထီၣ်မး နဟးထီၣ်န့ၢ်လီၤနီၤ. စီၤဝ့န့ၣ်ထီၣ်ဒီး ကၠီၤဝ့ဒၣ်မံအလဲၣ်မ့ၢ်သ့ၣ်မနုၤသ့ၣ်ဘျီဒုန့ၣ်နီၤ, စီၤဝ့န့ၣ် ဟးလ့ဝဲဒၣ်ယုၢ်ဖဲတၢ်သွၣ်ခိၣ်ကပီၤကပၤဖဲပၢ်န့ၣ်, မ့မ့ၢ်လၢကၠီၤဝ့ဒု အိၣ်တီၢ်ဝဲဒၣ်ဖဲ ကူတဖျၢၣ်န့ၣ်အဖီခိၣ်န့ၣ်လီၤ. တုၤလၢဒၣ်မံအတၢ်ကပီၤသ့ၣ်မနုၤသ့ၣ်လီၤမၢ်ဘျီဒုန့ၣ်နီၤ, ကၠီၤဝ့တဂၤ တၢ်ပျံၤတၢ်ဖုးသ့ၣ်တဖၣ် ဟဲနုာ်လီၤလၢအပူၤန့ၣ်လီၤ. လၢညါခါန့ၣ် အဝဲသ့ၣ် ဟဲလ့အီၣ်ယုၢ်, ဟဲခးအီၣ်ယုၢ် ဟဲခးအီၣ်ဒ့ၣ်ဖဲ မ့ၣ်အူအတၢ်သွၣ်ခိၣ်အံၤ တလီၢ်လီၢ်နၤအံၤသ့ၣ်န့ၣ်, ခီဖျိလၢတဲပြဲၢ်တလီၤဝဲသ့ၣ်နီတဘျီဘၣ်အဃိသတးဒီး အဝဲသ့ၣ်တပျံၤတၢ်ဘၣ်နီၤ. မ့မ့ၢ်အခါအံၤဟီဒုန့ၣ်နီၤ, ပှၤမၤသံအံၣ်ဖၠူၣ်ဟီဒုဒီးအဝဲသ့ၣ်လီၤ. အံၣ်ဖၠူၣ်နၤအံၤသ့ၣ်န့ၣ် တမ့ၢ်လၢအသံယံာ်ဒံးက့ၢ်ဘၣ်. ဘျီဒုန့ၣ် အဝဲဘၣ်ဂဲၤဆၢထၢၣ်ပၠးလၢ အံၣ်ဖၠူၣ်ကူတဖျၢၣ်အံၤအဖီခိၣ်အဃိသတးဒီးနီၤ, တၢ်ပျံၤတၢ်ဖုးသ့ၣ်တဖၣ်န့ၣ် တဝၢ်လီၤဘၣ် အိၣ်ကသ့ဝဲလဲၣ်နီၤ. ဘၣ်လၢလါလၢအနးနၤအံၤသ့ၣ်န့ၣ်နီၤ, လါကပီၤဒံး ကဒုဒုကယီယီဒံးအဃိသတးဒီး ကၠီၤဝ့တဂၤ ပလၢၢ်ဘၣ်ဝဲဒၣ်လၢ ကိးညါဒံးယါဒီးနီၤ, ခီဖျိလၢလါအတၢ်ကပီၤကပီၤဒံး ကဒုဒုကယီယီဒံးယါဒီး ဘၣ်ကိးထံၣ်ကိးထံၣ်န့ၣ် တဲဝဲဒၣ် ယုၢ်သ့ၣ်မနုၤသ့ၣ် ဟးစံၣ်ဝၣ်တၢ်သီၣ်ဟီဧါ, မ့ၢ်တၢ်ဟူးတၢ်ဃၢ်သ့ၣ်မနုၤသ့ၣ် ဟးဝၣ်တပှီၤကျါမနုၤကျါသီၣ်ဟီဧါ, မ့ၢ်သီၣ်ထီၣ်တထံၣ်ထံၣ်န့ၣ်နီၤ, အသူၣ်ချံလီၤ အသးချံလီၤမးလီၤ. အတၢ်ကတိၤဒီးအကစၢ် ဘၣ်တူၢ်ဝဲဒၣ်ဘၣ်ဆၣ်သနာ်က့န့ၣ်နီၤ, လၢအသးပူၤဒု ဆိၣ်ဝဲဒၣ်စီၤဝ့လဲၤလိာ်ပံန့ၣ်လီၤနီၤ. အါ, မ့ၢ်ဖၠူၣ်, မ့ၢ်ဖၠူၣ်, ဒ့မုၣ်မ့ၢ်ဖၠူၣ်, နဟဲကွၢ်ပၠးဝဲ, နဟဲကွၢ်ပၠးဝဲ, နကၠီအီၣ်လ့နီတထံၣ်ဧါ. လၢအံၤပှၤမၤဒၢၣ်ပှၤထူပှၤယီၢ်ပှၤထိပှၤတဲယၤအံၤ, ဒီးယဖၢဆါပၠးအံၤန့ၣ် ယမၤတပ့ၢ်လၢၤဘၣ်, မ့ၢ်ဖၠူၣ်. ဟဲ, သီၣ်နီၢ်ကဲးဒံးထံၣ်ဧါ. အါ, ထီၣ်မူ, ထီၣ်ခိၣ်သ့ၣ်, ဝံသးစူၤလီၤ. ယတမၤဘၣ်မ့ၢ်ဖၠူၣ်တၢ်နီတမံၤဘၣ်, လၢယဖၢဆါကသံလီၤ. ယတက့ၢ်နၤ, ယတက့ၢ်နၤမုၢ်အမါခံမ့ၢ်နီတကဲးဘၣ်. ယတမၤဘၣ်တၢ်နီတမံၤဒီး, ယတမၤဘၣ်တၢ်နီတမံၤဘၣ်. အါ, ဆါတၢ်ဒီး နသုမ့ၢ်ဘၣ်သးမၤသံယၤန့ၣ်ဧါ, မၤသံကွံာ်အီၤ. ယဒ့မုၣ်အံၣ်ဖၠူၣ်န့ၣ် ယတမၤသံအီၤဘၣ်, တမ့ၢ်ယမၤသံအီၤဘၣ်. ယတက့ၢ်နၤ, ယတက့ၢ်နၤမုၢ်အါခံမ့ၢ်နီတကဲးဘၣ်. ယသးဆါ, ယသးဆါ, မုၢ်အါခံမ့ၢ်, မုၢ်အါမါခံမ့ၢ်, နၤအံၤ, နၤအံၤနအကွ့အိၣ်ဒီးယၤ, နၤအံၤနကမၣ်ထီၣ်ဒီးယၤလံ, နၤအံၤနကမၣ်အိၣ်ဒီးယၤလံ, နအကွ့အိၣ်ဒီးယၤလံ, မုၢ်အါမါခံမ့ၢ်ဧၢ, အါ, ဆါတၢ်ဒုး မၤမ့ၢ်ချ့, မၤမ့ၢ်ချ့, ဆၢယၤလၢတၢ်ဆါအံၤမး, ယဃ့ကညးနၤသုလီၤ. မ့ၢ်ဘၣ်ဘါန့ၣ် ယကဘါဒၣ်ဝဲ, ဝံသးစူၤ, ဆၢယၤလၢတၢ်ဆါအံၤမ့ၢ်ချ့နီၤ. အီလ့ အစုခံခီလၢအဖီၣ်ဃာ် ထီၣ်တၢ်ပျိးဃာ်အထးတၢၢ်သ့ၣ်တဖၣ်အံၤန့ၣ်နီၤ, တနီၤတရဲးလၢာ်လံ. ကပၢၤသ့ၣ်မနုၤသ့ၣ်လီၤစုလီၤယွၤဒီး တူၢ်ဝဲတန့ၢ် တူၢ်ဝဲတကဲလၢၤဘၣ်ဒီး အောင်လေးတဂၤလၢအသူၣ်ကံၢ်အသးလဲပူၤန့ၣ်နီၤ, ပှဲၤဝဲဒၣ်ဒီးတၢ်သူၣ်ဟ့တၢ်သးဆါသ့ၣ်တဖၣ် ဘၣ်တူၢ်ပၠးဒီးတၢ်ဟၢဖၢဆါတခီခီ, ပှၤထူပှၤယီၢ်ပှၤထိပှၤတဲပၠးတခီခီ, ပှၤထိးပၠးဒီးမီၤထူအခိၣ်ထိးတထံၣ်ထံၣ်, ပှၤထိးပၠးဒီးမ့ၣ်အူအ့ၣ်တထံၣ်ထံၣ်နီၤ, တူၢ်ဘၣ်တၢ်အံၤဒုး ဆါဒိၣ်မး, အောင်လေး သးဟ့အမုၢ်ဂၤမါခ့မ့ၢ်ဒိၣ်မးန့ၣ်လီၤ. အောင်လေးအ့ၣ်စံာ်ထီၣ်ဃာ်အပျုၤလၢဃ့းဃ့းဒီး ဖီၣ်တံၢ်ဃာ် တၢ်ပျိၤဃာ်အထးတၢၢ်သ့ၣ်တဖၣ်န့ၣ်ဒီး ဃ့းဃ့းဘျီဒုန့ၣ်နီၤ, စုသ့ၣ်တဖၣ်န့ၣ် တနီၤဝဲဒၣ်န့ၣ်လီၤ. အောင်လေးအတၢ်အိၣ်မူန့ၣ်နီၤ, တဲနၤဂ့ၤသ့ၣ်န့ၣ် မတဂၤမးတနာ်အီၤဘၣ်. ဒ်တဲဒီးဒ်ပှၤမၤဒၢၣ်, ဒ်ဃ့ကညးဒီးဒ်ပှၤမၤဒၢၣ်, အောင်လေးတဂၤ ပှဲၤဝဲဒၣ်ဒီးတၢ်သူၣ်ဆါသးဆါ, တၢ်သူၣ်ဆါသးဆါသ့ၣ်တဖၣ်အံၤန့ၣ် ဒိၣ်ထီၣ်မး, ဒိၣ်ထီၣ်လၢအသးနါပှၢ်အသးကံၢ်ပူၤန့ၣ်လီၤ. အောင်လေး ဖီၣ်ဃာ်တၢ်ပျိၤဃာ် ထီၣ်အထးတၢၢ်သ့ၣ်တဖၣ်အံၤလၢဃ့းဃ့းဘျီဒုန့ၣ် တဲထီၣ်ဝဲဒၣ်တၢ်ကတိၤတဖျၢၣ် မုၢ်ဂၤခ့မ့ၢ်, မုၢ်ဂၤခ့မ့ၢ်, နၤအံၤ နအကွ့, နအကွ့အိၣ်ဒီးယၤလံ, နကမၣ်ထီၣ်ဒီးယၤလံ, နကဘၣ်လီၤဂ့ၤနကမၣ်, နကဘၣ်လီၤဂ့ၤအကွ့. ဖဲန့ၣ်နီၤ, အဟၢဖၢဟဲဆါထီၣ်ဒီး အစုသ့ၣ်တဖၣ်န့ၣ် တနီၤထီၣ်ဒီးနီၤ, ပှၤထူတံၢ်ပၠးဒီးအနၢ်ဖးတံၢ်ဖဲန့ၣ် လီၤဃံၤထးကလးဒီး, မိၢ်, မိၢ်ဧၢ, မိၢ်, မၤစၢၤဘၣ်ပိာ်ခွါက့မး, ယတမၤဘၣ်နီတခီလီၤ, ယတမၤဘၣ်နီတခီလီၤ. ယုၢ်တဒု စံၣ်လၢစီၤဝ့အမဲာ်ညါအဃိသတးဒီး, စီၤဝ့ ဘှီထီၣ်ဃာ်အထးခးယုၢ်လၢဘၣ်ဘၣ်ဘျီဒုန့ၣ်နီၤ, လ့တံၢ်ဃာ်ဝဲဒၣ်ဒီးတၢ်မံဒီး, လဲၤကစီၤဝဲဒၣ်ယုၢ်တဒုအံၤ ကယီကယီန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ထိၣ်တကလုာ်လၢအအီၣ်ယုၢ်အီၤဒီး ဟဲဃုအီၣ်ယုၢ်ယဲနီၤ, ဝဲနာ်အံၤသ့ၣ်န့ၣ် မိၤဆိတကလုာ်လၢ ဟးဃုအီၣ်ယုၢ်စ့ၢ်ကီးန့ၣ်လီၤ. ယုၢ်န့ၣ်ကချ့ဒၣ်ဝဲဖဲလဲၣ်ဖဲလဲၣ်န့ၣ်နီၤ, ထိၣ်တကလုာ်အံၤန့ၣ် လူၤဖ့ထုးလူၤကၠီၤန့ၢ်ဝဲဒၣ်ယုၢ် တုၤလၢအန့ၢ်န့ၣ်လီၤနီၤ. ဖဲလၢအလဲၤကစီၤယုၢ်အဆၢကတီၢ်န့ၣ် စီၤဝ့အထံၣ်တၢ်ဒုးကလး စံၣ်တဲာ်တၢ်သွၣ်ခိၣ်ပှၤအပူၤသ့ၣ်မနုၤသ့ၣ်အဃိသတးန့ၣ်နီၤ, စီၤဝ့ ဆိကမိၣ်ဝဲဒၣ်လၢတၢ်အံၤဒုး ကဘၣ်မ့ၢ်တၢ်ဖိတၢ်လံၤလၢဒိၣ်ထီၣ်ဧါသၢနီၤ, တၢ်ဒုးကလးတခါဒုး တၢ်အဒုးကလးတခါန့ၣ် ဖးဒိၣ်ထီၣ်ညါက့ၤ. စီၤဝ့န့ၣ်နီၤ, အဝဲဃၣ်ဃီၤက့ၤအသးလၢ တၢ်ဒုးကလးတခါအံၤအိၣ်ဘျီဒုန့ၣ် အဝဲကၠီၤဃာ်ဝဲဒၣ်အထးခးယုၢ်လၢမိၢ်မိၢ်နီၢ်နီၢ်ဘျီဒုန့ၣ်နီၤ, အဝဲလဲၤသုးဘူးဃီၤကဒါအသးလၢ တၢ်အဒုးကလးအအိၣ်တခါအံၤန့ၣ်လီၤ. စီၤဝ့ မ့ၢ်လ့ထီၣ်ဘၣ်ဖုးဒၣ်မံန့ၣ် အဘၣ်ယိၣ်ဝဲဒၣ်လၢ စီၤဝ့ကသူၣ်ခုသးခုအဂံၢ်အဘါကဆူၣ်ထီၣ်အဃိသတးန့ၣ်နီၤ, စီၤဝ့န့ၣ် အဝဲတကမၤကပီၤထီၣ်လၢအဒၣ်မံလၢၤဘၣ်. ဘၣ်မနုၤဃိလဲၣ် တၢ်အဝဲက့ၤဒၣ်န့ၣ် ဘူးလီၤဒီး စီၤဝ့မ့ၢ်နီၤ. အဃိသတးဒီးအဝဲပ့ၤက့ၤဝဲဒၣ်အဒၣ်မံဘျီဒုန့ၣ် အဝဲပာ်ဂံၢ်ပာ်ဘါက့ၤဝဲဒၣ်လါအတၢ်ကပီၤအံၤဒီး လဲၤသုးဘူးဃီၤသးလၢ တၢ်ဒုးကလးအအိၣ်အံၤန့ၣ်လီၤ. ဖဲလၢအဝဲလဲၤကစီၤတၢ်အခါန့ၣ် အနၢ်ဟူတၢ်သီၣ်လၢအလီၢ်ခံအဃိသတးဒီး စီၤဝ့န့ၣ် ကရီကဒါဃၣ်သးဒီး ဆဲးဝဲဒၣ်တၢ်သီၣ်အံၤဒီးအထးခးန့ၣ်လီၤ. သနာ်က့သ့ၣ်န့ၣ် အတထံၣ်တၢ်နီတမံၤဘၣ်ဒီး အထးခးအံၤန့ၣ် တဘၣ်ဆဲးတၢ်ဒီး တဘၣ်တၢ်နီတမံၤဘၣ်, ဘၣ်ဝဲဒၣ်ကလံၤန့ၣ်လီၤ. ဖဲန့ၣ် ကလံၤတဟဲဘၣ်နၤအံၤသ့ၣ်န့ၣ် မ့ၣ်အူအထူၣ် ဒီးသ့ၣ်ထူၣ်တပှီၤသ့ၣ်မနုၤသ့ၣ်န့ၣ် အဟူးအဂဲၤထီၣ်ဒ်သိးဒီး ကလံၤဟဲန့ၣ်လီၤ. တၢ်သ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်တၢ်လီၤဆီဒိၣ်မးလၢစီၤဝ့အဂီၢ်န့ၣ်လီၤ. လၢတဖျးမဲာ်အတီၢ်ပူၤန့ၣ် တၢ်ဟဲပှီၢ်စီၤဝ့အဖံဘၣ်ခိၣ်အချၢဃံတခါအဃိသတးဒီး အဝဲကရီကဒါဃၣ်ကွၢ်ဘျီဒုန့ၣ် ပိာ်မုၣ်တဂၤ ဒီးခိၣ်ဖုရူနၢ်ဖုရူဒီး တၢ်ဂဲၤဆၢထၢၣ်လၢ အမဲာ်ညါလိၤလိၤန့ၣ်လီၤ. တၢ်အဝဲဃၣ်ကွၢ်ဘျီဒုန့ၣ်နီၤ ကဲထီၣ်ဝဲဒၣ် ကွၢ်လီၤသးမဲာ်ညါဒီးနီၤ. စီၤဝ့တုၤလၢထံၣ်ဒၣ်ဝဲဘျီဒုန့ၣ် တၢ်ဘျုးမုၢ် စီၤဝ့အကိာ်ပူၤန့ၣ်နီၤ တဲထီၣ်ဒ်န့ၣ်ဒီး အစုနၢ်အံၤသ့ၣ်န့ၣ် ဆဲးဝဲဒၣ်တၢ်ဘျုးမုၢ်န့ၣ်လီၤ. သနာ်က့သ့ၣ်န့ၣ် အထးခးယုၢ်တဘိအံၤ ထလၢထီၣ်က့ၤတၢ်ဘျုးမုၢ်ဒီး လီၤဂာ်ဒ်သိးဒီး အဆဲးဘၣ်ကလံၤန့ၣ်လီၤနီၤ. ပိာ်မုၣ်ခိၣ်ဖုရူဒီးကးတဂၤအံၤန့ၣ် ဃုထီၣ်လၢပှၤပူၤတဖျၢၣ်အဖီခိၣ်ဒီး လီၤမၢ်န့ၣ်လီၤ. စီၤဝ့န့ၣ် ဟဲတထံၣ်အီၤတၢ်ဘျုးမုၢ်, နဟဲတထံၣ်အီၤ, နသ့ၣ်ညါယဂ့ၢ်တမ့ၢ်ဧါ, နသ့ၣ်ညါယဂ့ၢ်လံန့ၣ်, နအဲၣ်ဒိးဟဲစၢကွၢ်ယၤဒ်သိး စီၤဝ့န့ၣ်နီၤ ကၠီၤဃာ်ဝဲဒၣ် အထးခးယုၢ်လၢ ready ဘျီဒုန့ၣ် လၢတၢ်ပလီၢ်ပဒီပူၤ လၢတၢ်တသ့းဖးဒိၣ်ပူၤန့ၣ်နီၤ အဝဲဃၣ်သးအစ့ၣ်အထွဲအလီၢ်ခံ ဃၣ်အူတရံးဟးဃုကွၢ်တၢ်ဝးဝးန့ၣ်လီၤ. အဝဲဟးဃုကွၢ်တၢ်အံၤန့ၣ် ယံာ်ဒီးလၢ 5 မံးနံး 6 မံးနံးလံ, အတထံၣ်တၢ်နီတမံၤလၢၤဘၣ်အဃိသတးဒီးနီၤ စီၤဝ့န့ၣ် နီၣ်ထီၣ်ဘၣ်က့ၤလၢ ကၠီၤဝ့အဃိသတးဒီး မ့ၢ်ကၠီၤဝ့တဂၤမၤသးဒ်လဲၣ်ယါဒီးနီၤ စီၤဝ့န့ၣ် ကရီကဒးက့ၤစံၣ်ဃီၤဝဲဒၣ်လၢ ကၠီၤဝ့အအိၣ်န့ၣ်လီၤ. ကၠီၤဝ့ ဘၣ်အိၣ်တီၢ်ထဲတဂၤလီၤအဃိသတးဒီးနီၤ ကၠီၤဝ့နၤအံၤသ့ၣ်န့ၣ် ပျံၤထီၣ်ဒၣ်လၢာ်လံ. ကၠီၤဝ့နၤအံၤသ့ၣ်န့ၣ် ကၠီၤထီၣ်ဃာ်ဝဲဒၣ် ဃဲၤဖးလဲၢ်ဃဲၤကျီသ့ၣ်မုၣ်လၢအစုလိၤဃံးဃံးဒီး ဟးကွၢ်တၢ်လၢအခိၣ်အဃၢၤဝးဝးန့ၣ်လီၤ. ဖဲမုၢ်ကၢၤစီၤဝ့မ့ၢ်နီၤ, စီၤဝ့ဒီးကၠီၤဝ့မ့ၢ်နီၤ, စီၤဝ့အီၤဒုန့ၣ် ဖဲမုၢ်ကၢၤအဝဲဟးဃုလ့ယုၢ်ဘျီဒုန့ၣ် အဘၣ်သဂၢၢ်ဒီးတဲပြဲၢ်မုၣ်မ့ၢ်နီၤ, မ့မ့ၢ်လၢကၠီၤဝ့အီၤဒုန့ၣ် အဝဲဘၣ်ဂဲၤဆၢထၢၣ်လၢ ပှၤသံအသွၣ်ခိၣ်အပူၤဖီခိၣ်န့ၣ်မ့ၢ်နီၤ, ယဘၣ်ယိၣ်လၢဒီပုၢ်ဝဲၢ် ပှၤဒိကနၣ်တၢ်ဖိသ့ၣ်တဖၣ် နသုပဲာ်ဖးနီၤဖးဒီး အကဘံဘူဘၣ်ဖုးနသုအဃိန့ၣ်ဒၣ်လီၤနီၤ, ယစ့ပၠးမ့ၢ်နီၤ. မ့မ့ၢ်လၢကၠီၤဝ့ အဂဲၤဆၢထၢၣ်လၢ တၢ်သွၣ်ခိၣ်လိၤတဂၤအံၤဟီဒုန့ၣ်နီၤ, ပှၤပူၤအခိၣ်လိၤတဂၤအံၤဟီဒုန့ၣ် ကၠီၤဃာ်ဝဲဒၣ်ဒီးဃဲၤကျီသ့ၣ်မုၣ်ဖးလဲၢ်တဘ့ၣ်ဒီး အိၣ်ခိးကွၢ်တၢ်အိၣ်သးဒီး ဟးဃုကွၢ် ဟးကွၢ်တၢ်လၢအခိၣ်အဃၢၤဝးဝးန့ၣ်လီၤနီၤ. ဖဲလၢအဟးကွၢ်တၢ်အခိၣ်အဃၢၤဝးဝးအဆၢကတီၢ်န့ၣ်, ဟါ, မနုၤဒုလဲၣ် ကူတဖျၢၣ်ဃီလၢအဝဲဂဲၤဆၢထၢၣ်လၢအလိၤအံၤန့ၣ်နီၤ, လီၤဂာ်ဒ်သိးဒီးတၢ်ဟဲထီၣ်လၢကူတဖျၢၣ်အံၤပူၤတခါခါန့ၣ်လီၤ. ကၠီၤဝ့ကွၢ်ထံကွၢ်ဆးဘျီဒုန့ၣ် နီၢ်ကီၢ်လီၤနၤ, တၢ်ဟးထီၣ်လၢကူပူၤတခါအံၤန့ၣ် ပိာ်မုၣ်တဂၤ, ပိာ်မုၣ်အံၤန့ၣ် အခိၣ်ဖုရူဒီးကးဒီး အတၢ်ချံးလီၤအခီၣ်ဘျီဒုန့ၣ် ဟးဝဲဒၣ်ဒ်သိးဒီး ပှၤဟးလွံၢ်ခီခီၣ်န့ၣ်မ့ၢ်နီၤ, ဒီးဒ့ခိၣ်ဒ့ခံ ခိၣ်ဝံၤနၢ်ဝံၤ စုဝံၤခီၣ်ဝံၤဘျီဒုန့ၣ် အတၢ်ဟဲဃီၤလၢကၠီၤဝ့အိၣ် ကယီကယီန့ၣ်လီၤ. အမဲာ်ချံတၢ်ကွၢ်သ့ၣ်တဖၣ်အံၤနာ်က့သ့ၣ်န့ၣ် ကွၢ်ထံဃာ်ဝဲဒၣ် ကၠီၤဝ့အမဲာ်ချံလၢထံထံဒီး ဟဲဃီၤဝဲဒၣ်လၢဒ့ခိၣ်ဒ့ခံန့ၣ်လီၤ. ဟါ, ဟါ, ကၠီၤဝ့တဂၤ တူၢ်တန့ၢ်လၢၤဘၣ်, အိၣ်တကဲလၢၤဘၣ်ဒီး ကၠီၤဝ့တဂၤဟိးထီၣ်စံၣ်ဖဲန့ၣ်တထံၣ်ဃီန့ၣ်လီၤ. ကၠီၤဝ့ ဖဲလၢအစံၣ်တဲာ်သူၣ်တဲာ်သးဖဲ မုၢ်အူအတၢ်သွၣ်ခိၣ်ပူၤဆၢကတီၢ်န့ၣ် လၢအဝဲမိာ်ထီၣ်ခိၣ် အဝဲမိာ်ထီၣ်ကွၢ်တၢ်တထံၣ်ဃီန့ၣ်နီၤ, အဝဲထံၣ်ဘၣ်ဖုးဝဲဒၣ်တဲပြဲၢ်မုၣ်တဂၤနီၤ, အမဲာ်သၣ်ဒီး ကၠီၤဝ့အမဲာ်သၣ်န့ၣ် ဘိကဘၣ်ထံးလိာ်သးညါအဃိသတးဒီး ကၠီၤဝ့တဂၤ ဖုးသံပျီၢ်ဂီၤ ဖုးဆၢဖုး ဖုးဆၢထၢၣ်ဆ့ၣ်နီၤဘျီဒုန့ၣ်နီၤ, ကၠီၤဝ့အစုနၤအံၤသ့ၣ်န့ၣ် ချ့က့ၤ လၢအဖုးဆၢထၢၣ်ဆ့ၣ်နီၤတထံၣ်ဃီန့ၣ်နီၤ, ဒီၣ်လီၤဝဲဒၣ်တဲပြဲၢ်မုၣ်တဒုအံၤအကိာ်ဘိလၢ လၢလၢဒီၣ်န့ၣ်လီၤနီၤ. တုၤလၢအဒီၣ်ဝဲဒၣ်ဝံၤဘျီဒုန့ၣ် တုၤလၢအကျီဝဲဒၣ် တဲပြဲၢ်မုၣ်တဒုအံၤအကိာ်ဘိဒီး အဃဲၤကျီသ့ၣ်မုၣ်ဖးလဲၢ်တဘ့ၣ်အံၤဝံၤဘျီဒုန့ၣ်နီၤ, ဟါ, ဟါ, စီၤဝ့, စီၤဝ့, ပှၤလီၤဃံၤအံၤန့ၣ် တမ့ၢ်တဲပြဲၢ်မုၣ်ဘၣ်ဒီး ဘၣ်လၢအဒီပုၢ်ဝဲၢ်ခွါ စီၤဝ့န့ၣ်လီၤ. ကၠီဝ့န့ၣ် ဖုးသံပျီကွံာ်ဘၣ်အသးဒီး ကရီကဒးတၢၢ်လီၤဝံၤအဃဲၤတဘ့ၣ်လၢတၢ်ဖီလာ်ဘျီဒုန့ၣ် ကၠီထီၣ်ဝဲဒၣ်စီၤဝ့န့ၣ်လီၤ. စီၤဝ့ဧၢ, တမ့ၢ်ယဘၣ်သးမၤဘၣ်, တမ့ၢ်ယမၤနၤဘၣ်နီၤ, တမ့ၢ်ယမၤသံနၤဘၣ်, စီၤဝ့. အကၠီထီၣ်စီၤဝ့လၢအစုလိၤဘျီဒုန့ၣ်နီၤ, အကွၢ်လီၤစီၤဝ့အမဲာ်ဒီး စီၤဝ့အကိာ်ဘိတဲာ်ဘျီဒုန့ၣ် သွံၣ်သ့ၣ်တဖၣ်ဟဲခးဖျိးထီၣ်ဝဲဒၣ် ဘၣ်ဝဲဒၣ် ကၠီဝ့အမဲာ်သၣ်ဂီၤပာ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ, ကၠီဝ့တဂၤ ခီဖျိလၢအထံၣ်တၢ်တမံၤမံၤအဃိသတးန့ၣ် ကၠီဝ့ကရီကဒးပာ်လီၤက့ၤဝဲဒၣ်စီၤဝ့ဘျီဒုန့ၣ်နီၤ, ကၠီဝ့ ဂဲၤဆၢထၢၣ်စံၣ်ဝဲဒၣ်ဖဲ ခိၣ်ကလိၤခိၣ်ကတိနါကနၢန့ၣ်လီၤနီၤ. ယကက့ၤလီၤစံၣ်လွံၢ်, လၢဟံၣ်န့ၣ် ယမါအိၣ်တီၢ်တဂၤလီၤအဃိသတးန့ၣ်, ကၠီစံၣ်လွံၢ်ဒီး ကၠီမီၤမၠ့ၣ်ခံဂၤ အဝဲသ့ၣ် ဆၢထၢၣ်တဲတၢ်လၢကျဲပူၤအဆၢကတီၢ်အခါန့ၣ်, ဖဲလၢ ကၠီမီၤမၠ့ၣ်ကက့ၤအဆၢကတီၢ်န့ၣ်နီၤ, အဝဲသ့ၣ်နၢ်ဟူပှၤကိးပသူဘျီဒုန့ၣ်, ပှၤကိးပသူတဂၤအံၤ ကိးပသူကိးပတီၤတခီခီဒီး အတၢ်ဟဲစံၣ်ဃီၤလၢအဝဲသ့ၣ်အိၣ်အဃိသတးန့ၣ်နီၤ, ကၠီစံၣ်လွံၢ်န့ၣ် ကိးပတုာ်ဝဲဒၣ် ပှၤဟဲစံၣ်ဃီၤလၢအဝဲသ့ၣ်အိၣ်တဂၤအံၤန့ၣ်လီၤ. ဟဲ, ဟါ, ဖိဒိၣ်ခွါ, မ့ၢ်နဘၣ်က့မနုၤဒ်လဲၣ်ဟါ. တုၤလၢကၠီစံၣ်လွံၢ်ဒီး ကၠီမီၤမၠ့ၣ် ထံၣ်ဖိသၣ်ဖိတဂၤအံၤဘျီဒုန့ၣ်နီၤ, ပှၤသးစၢ်ဖိတဂၤအံၤဘျီဒုန့ၣ်, ပှၤသးစၢ်ဖိတဂၤအံၤနၤအံၤသ့ၣ်န့ၣ်နီၤ, လီၤဃံၤဝဲဒၣ်ဖဲ အဝဲသ့ၣ်ခံဂၤအံၤအမဲာ်ညါန့ၣ်လီၤ. ဝံၤဘျီဒုန့ၣ်နီၤ, ပှၤသးစၢ်ဖိတဂၤအံၤ ဟီၣ်ထီၣ်ယၢၤထီၣ်ဝဲဒၣ်ဒီးမဲာ်ထံမဲာ်နိန့ၣ်လီၤ. ဟါ, နၤအံၤ, နၤအံၤကၠီဝ့တမ့ၢ်ဧါ. မ့ၢ်ယၤ, ယၤန့ၣ်ကၠီဝ့လီၤ. တၢ်ဖိဒိၣ်ကၠီဝ့, မုၢ်နၤတၢ်ခံး, နဘၣ်ယဲၢ်မနုၤဒ်လဲၣ်ဟါ. တုၤလၢကၠီဝ့တဲပၠးတၢ်ဂ့ၢ်တၢ်ကျိၤ ရှဲပၠးတၢ်ဂ့ၢ်တၢ်ကျိၤခဲလၢာ်ခဲဆ့မးဒီး ကၠီမီၤမၠ့ၣ်ဒီးအတံၤကၠီလွံၢ်ခံဂၤနီၤ, ပှဲၤဝဲဒၣ်ဒီးတၢ်လီၤကမၢကမၣ်ဒိၣ်မးန့ၣ်လီၤ. ကဲ, မီၤမၠ့ၣ်, သ့ၣ်ညါဘၣ်လံ, ဖျါထီၣ်လံ. ပှၤဝဲအံၤန့ၣ် ပကဘၣ်လဲၤဆှၢအီၤလၢ သဝီသးပှၢ်အအိၣ်လီၤ. ဂ့ၤလံ. သဝီသးပှၢ်ဒီးသူၣ်ဘီၣ်သးစၢ်သ့ၣ်တဖၣ် လဲၤဃုကွၢ်တၢ်လၢ မအူတၢ်သွၣ်ခိၣ်ဘျီဒုန့ၣ်နီၤ, လဲၤထံၣ်ဝဲဒၣ်စီၤဝ့တဂၤအကိာ်ဘိတဲာ်ဒီး လီၤဃံၤသံဝဲဒၣ်လၢအသွံၣ်အချၢးပူၤလံနီၤ, လၢအသွံၣ်အချၢးအကျါလံ. ကဲ, သူၣ်ဘီၣ်သးစၢ်, ကၠီလၢ်, တၢ်ဂ့ၢ်ဝဲအံၤန့ၣ် လဲၤတီၣ်ထီၣ်ဖဲပသဝီပၢၤကီၢ်ရူနီတထံၣ်ဧါ. မ့ၢ်သးပှၢ်. တုၤလၢပၢၤကီၢ်ရူဘျီဒုန့ၣ်နီၤ, ကၠီဝ့န့ၣ် စးထီၣ်တဲပၠးဝဲဒၣ်တၢ်ဂ့ၢ်တၢ်ကျိၤတဆီဘၣ်တဆီ, ပၣ်ဃုာ်ဝဲဒၣ်ဒီးအဝဲသ့ၣ်မၤသံ အံၣ်ဖၠူၣ်အဂ့ၢ်အကျိၤခဲလၢာ်ခဲဆ့န့ၣ်လီၤနီၤ. ဟါ, နသု, နသုဘၣ်မနုၤဃိလၢ နသုဘၣ်မၤသံအံၣ်ဖၠူၣ်လဲၣ်ဟါ. တၢ်တနံၤန့ၣ် ယၤဒီးစီၤဝ့ခံဂၤ ပလဲၤဃုအီၣ်ယုၢ်လၢ တၢ်သွၣ်ခိၣ်ပူၤမး, ဖဲလၢ ပဃုအီၣ်ဒၣ်ဖဲတၢ်သွၣ်ခိၣ်ပူၤဆၢကတီၢ်န့ၣ် ပထံၣ်လၢအံၣ်ဖၠူၣ်န့ၣ် အဟဲစံၣ်နုာ်လီၤလၢတၢ်သွၣ်ခိၣ်ဝးပူၤသ့ၣ်မနုၤသ့ၣ်ကျါ, အခီၣ်ထံးခါန့ၣ် ပတကနၣ်ဃုာ်အီၤယ့ၢ်ဘၣ်, အကစၢ်ဂဲၤဒၣ်ဝဲဒၣ်အကစၢ်ကျီၤကျါယါဒီး ဝဲဒၣ်နၤအံၤသ့ၣ်န့ၣ် ပဃုအီၣ်ဃးအီၣ်ဒၣ်လၢပကစၢ်ကျီၤကျါလီၤ. အဝဲဟဲစံၣ်ဘိးလီၤလၢပအိၣ်ဘျီဒုန့ၣ်, ဖဲန့ၣ် စီၤဝ့န့ၣ် အထံၣ်လၢ အံၣ်ဖၠူၣ်န့ၣ်အလံၤဃာ်ဖဲ, လီၤဒုစီၤဝ့န့ၣ်တဲယၤလၢ ပကဟံးန့ၢ်အံၣ်ဖၠူၣ်အဖဲ, ပကဂုာ်န့ၢ်အံၣ်ဖၠူၣ်အဖဲယါဒီး ယၤဒီးစီၤဝ့ခံဂၤ ပဂုာ်န့ၢ်ဖဲလၢအံၣ်ဖၠူၣ်အအိၣ်ယါဒီး ပဂုာ်န့ၢ်အဖဲဘျီဒုန့ၣ် အံၣ်ဖၠူၣ်ဟီဒုန့ၣ် အကိးပသူ, အကိးပသူလီၤ ပဘၣ်ယိၣ်လၢ ပှၤလ့ၣ်ထီၣ်လ့ၣ်လိၤဘၣ်ဖုးမ့ၢ်အိၣ်န့ၣ် ဘၣ်ယိၣ်လၢကနၢ်ဟူအဃိသတးန့ၣ် စီၤဝ့န့ၣ် ထၢန့ၢ်လၢၢ်ဖဲန့ၣ်ဘျီဒုန့ၣ် ထံးဝဲဒၣ်အံၣ်ဖံးခိၣ်သၣ်ဃံဒီးလၢၢ်ခံထံၣ် ပဟံးန့ၢ်အဖဲဝံၤဘျီဒုန့ၣ် ပထံၣ်ဒီးလၢအနၢ်ဒံး, အနၢ်ဒံးဟီဒုန့ၣ် ပဃဲၣ်လီၤတန့ၢ်ဘၣ်အဃိသတးန့ၣ် ပယူၤတီၢ်တဲာ်က့ၤအနၢ်ကုကန့ၣ်. စဲးတဲသု, ပယူၤတဲာ်အနၢ်ဒံးလၢအနၢ်ကုလိၤဝံၤဘျီဒုန့ၣ် ပမၤဖျိန့ၢ်ပှၤအပူၤတဆူ ပှၤသွၣ်ခိၣ်ပှၤဂုၢ်တဆူဘျီဒုန့ၣ် ကၢ်သိးဒီးပှၤသုတသ့ၣ်ညါတဂ့ၤအဂီၢ်န့ၣ် ပဆွံလီၤအီၤဖဲ. စဲးတဲသု, နမၤဃါမၤလံဒီး တဲဒီးတဲမနုၤဒ်လဲၣ်. တၢ်အံၤယမ့ၢ်ယီၢ်လီၤဒု ခိးဆိမီၤမံ, ခိးဆိ, တဲ, ဖဲန့ၣ် ပမၤဖျိန့ၢ်ပှၤပူၤဘျီဒုန့ၣ် ပဆွံလီၤအံၣ်ဖံးဖဲန့ၣ်လီၤ. မ့ၢ်ဘျီဒုန့ၣ် ပကးဘၢထီၣ်က့ၤဒီးသ့ၣ်လၣ်သ့ၣ်ဒီးဟီၣ်ခိၣ်သ့ၣ်လီၤ. မ့မ့ၢ်လၢပၢၤကီၢ်အခိၣ်အီၤဒုန့ၣ် နသုသူၣ်ဘီၣ်သးစၢ်ခံဂၤ နသုဖးယဲၢ်စဲးဒၣ်ဒ်လဲၣ်. နၢ်ဒံးတဖဲန့ၣ်မး အခါအံၤနသုလဲၤပာ်အံၤဖဲလဲၣ်, သုအီၣ်လၢာ်လံဧါ, အိၣ်ဒံးဧါ. နၢ်ဒံးတဖဲန့ၣ် အိၣ်လၢယနီၢ်အိၣ်လီၤ. နနီၢ်တံၢ်နီၢ်ဧါ, ဒီပုၢ်ဝဲၢ်ဒဲးနၤ. မ့ၢ်, မ့ၢ်. ကဲ, သရၣ်ဖိ, ယကဟ့ၣ်နၤမူဒါ, တနၤညါအံၤဒုး နတၢ်လဲၤအိၣ်ထီၣ်လၢနကဘၣ်လဲၤလၢ စယၢ်ကွ့လီၤ. မ့ၢ်သရၣ်, မၤန့ၢ်လီၤ. မုၢ်အါခ့မ့ၤ, မုၢ်အါခ့မ့ၤ, ခီဖျိလၢတၢ်ကိးသီၣ်အဃိသတးဒီး မုၢ်အါခ့မ့ၤန့ၣ်နီၤ, အဝဲဂုာ်ဝဲဒၣ်ဘုမီၤမး, ဂုာ်ဘုမီၤဘျီဒုဒီး အဝဲပာ်လီၤဘုမီၤလီၤဒုး, အဝဲကွၢ်ဃီၤဒၣ်လၢဟံၣ်ဖီလာ်ယၤဒီးနီၤ, မ့ၢ်မတဂၤဟဲကိးက့ၢ်ယၤလဲၣ်. အီ, ဖိဒိၣ်ခွါအီၤလ့ဧၢ, နထူၣ်ဖျဲးထီၣ်လံဧါ. အဝဲဒၣ်မုၢ်ဂၤဆိကမိၣ်ပာ်စၢၤလံ, ပှၤချုးန့ၢ်ပှၤမၤတၢ်တဂၤန့ၣ်လံဒုး, နကဘၣ်ပူၤဖျဲးထီၣ်ဒၣ်, နကဘၣ်ထူၣ်ဖျဲးထီၣ်ဒၣ်ဟီန့ၣ်, မုၢ်ဂၤသ့ၣ်ညါပာ်စၢၤလံ. ဖိဒိၣ်ခွါအီၤလ့, မုၢ်ဂၤစူၢ်တောင်းန့ၢ်တၢ်လၢနဂီၢ်ဒံး, မုၢ်ဂၤထုကဖၣ်န့ၢ်တၢ်လၢနဂီၢ်ဒံးနီၤ. မုၢ်ဂၤထံၣ်ဘၣ်နၤ မုၢ်ဂၤသးခုဒၣ်ဒုးဒီး ဖိဒိၣ်ခွါအီၤလ့, ဟဲထီၣ်လၢမုၢ်ဂၤဟံၣ်ပူၤအံၤ, နကအီထံဧါ. မ့မ့ၢ်လၢအီၤလ့အီၤဒုန့ၣ်, တတဲဆၢက့ၤတၢ်နီတဖျၢၣ်ဘၣ်ဒီး, ဟဲထီၣ်လၢ မုၢ်ဂၤခ့မ့ၤအဟံၣ်ပူၤ, တခါဘၣ်တခါ, တခါဘၣ်တခါန့ၣ်လီၤနီၤ. မုၢ်ဂၤဒီးခ့မ့ၤန့ၣ်, ဖဲလၢ အီၤလ့ဟဲထီၣ်လၢဃီသွါ, အဃီသွါလိာ် အဟံၣ်မဲာ်ညါအဃီသွါလိာ်အဆၢကတီၢ်န့ၣ်နီၤ, ဖိဒိၣ်ခွါအီၤလ့, နဟၢဖၢဆါကိၢ်ညါလီၤလံဧါ မုၢ်ဂၤတဲ, နဟၢဖၢဆါဘျါလံဧါ. ယဟၢဖၢဆါဘျါနာ်က့ၤသ့ၣ်န့ၣ်, ယသူၣ်ဆါယသးဆါတခါအံၤ အဘျါတန့ၢ်ဘၣ်. ပှၤထူပှၤယီၢ် ပှၤမၤဒၢဃာ်ယၤသ့ၣ်တဖၣ်န့ၣ် နာ်က့ၤသ့ၣ်န့ၣ် အတဘျါဒံးဘၣ်. အနးဒိၣ်လၢယသးပူၤတခါအံၤန့ၣ် အဆါလီၤမၢ်တသ့ဘၣ်. အဘျါတန့ၢ်ဘၣ်. မုၢ်ဂၤခ့မ့ၤဧၢ, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. သနာ်က့သ့ၣ်န့ၣ်ဧါ, နကွၢ်ပၠးဝဲလၢယလိၤဒီတဂၤအံၤ, တၢ်သ့ၣ်တဖၣ်အံၤန့ၣ်, အံၤ မီၤထူအခိၣ်ထီးအလီၢ်မး, ပှၤထီးယၤဒီးမီၤထူခိၣ်ထီး, မ့မ့ၢ်လၢယတကပၤအီၤဒုန့ၣ်, ပှၤဒွဲၣ်ကဲၤထီၣ်ပျၢ်စတံးတဲာ်ဒၢ, ကီၢ်ဒၢလီၤဒုန့ၣ်, ပှၤကၠီလီၤဒီးယၤအလီၢ်ဒၣ်လီၤမး. မ့မ့ၢ်ဖဲယမဲာ်အုၣ်လုာ်အုၣ်လါတဲာ်သ့ၣ်မနုၤသ့ၣ်ဒူၣ်အံၤဟီဒုန့ၣ်, အကဲဒၣ်ပှၤထူပှၤယီၢ် ပှၤထိပှၤတဲာ်ပာ်စၢၤဒၣ်လီၤ. ဖိဒိၣ်ခွါအီၤလ့ဧၢ, မုၢ်ဂၤသးတမုာ်စၢၤနၤနီတစဲးဘၣ်နၤ, မုၢ်ဂၤသးအုးဒၣ်ဒုး ဖိဒိၣ်ခွါအီၤလ့ဧၢ, မုၢ်ဂၤကဘၣ်မၤဒ်လဲၣ်မး မုၢ်ဂၤတဲတဘၣ်လၢၤဘၣ် ဖိဒိၣ်ခွါအီၤလ့. မ့ၢ်, မုၢ်ဂၤဒီးခ့မ့ၤ, နၤဒုး နသးအုးစၢၤယၤ နသးတမုာ်စၢၤယၤ, မ့မ့ၢ်လၢယၤဟီဒုန့ၣ်ဧါ မုၢ်ဂၤခ့မ့ၤ, ယမံၤအီၤဒီးဟးဂီၤ, ယသကဲးပဝးအီၤဒီးဟးဂီၤ, ပှၤထူပှၤတီၢ်ပှၤမၤဒၢၣ်ယၤ, ယဘၣ်တူၢ်ထဲလဲၣ်, ယဘၣ်ကိးဘၣ်ထဲလဲၣ်. တၢ်သ့ၣ်တဖၣ်အံၤန့ၣ် မ့ၢ်နသ့ၣ်ညါက့ၤဧါ. ဟါ, အခါအံၤ လၢသဝီပူၤနၤအံၤသ့ၣ်န့ၣ် ယဟးပျးယမဲာ်သၣ်တဘူၣ်လၢၤဘၣ်. ယအိၣ်လၢသဝီပူၤနၤအံၤသ့ၣ်န့ၣ် ယအိၣ်တဘူၣ်လၢၤဘၣ်. ဘၣ်မနုၤဃိလဲၣ်, ပှၤတဲယၤလၢ ယမံၤန့ၣ်ဟူထီၣ်သၣ်လီၤလံတမ့ၢ်ဧါ. ပှၤဖီၣ်ပှၤချုးနၤအံၤသ့ၣ်န့ၣ် ယမံၤန့ၣ်ဟူထီၣ်သၣ်လီၤလံ. ယအိၣ်တဘူၣ်လၢၤဘၣ် မုၢ်ဂၤခ့မ့ၢ်. အောင်လေးတဂၤ တဲဒၣ်ဂၢၢ်ဂၢၢ်ဖိဒီးနီၤ, တဲဒၣ်နံၤကမှံထီၣ်နၤအံၤသ့ၣ်န့ၣ် အမဲာ်အတၢ်နံၤကမှံ အမဲာ်ချံအတၢ်ကွၢ်သ့ၣ်တဖၣ်အံၤန့ၣ် လီၤပျံၤဒိၣ်မ့ၢ်ဒံး ပှၤကွၢ်ဟ့ကွၢ်လၤတၢ်ဒီး လီၤပျံၤဒိၣ်မ့ၢ်ဒံး ပှၤမဲာ်သၣ်ဟ့ယိာ်ဒံးန့ၣ်လီၤ. အတၢ်နံၤကမှံ ဒီးအမဲာ်သၣ်ကွၢ်တၢ် အမဲာ်ချံအတၢ်ကွၢ် အ့အ့စ့စ့ခုၣ်ခုၣ်ယုၢ်ယုၢ်ဖိသ့ၣ်တဖၣ်အံၤန့ၣ် ပှၤဝဲအံၤ အကမၤသံတၢ်လီၤ. မၤသံတၢ်ဘူၣ်လီၤ. ကမၤတၢ်တခါခါလီၤန့ၣ် လီၤဂာ်ဒ်သိးဒီး ဖျါထီၣ်ဝဲဒၣ်လၢအမဲာ်ချံပူၤ အမဲာ်သၣ်အတၢ်နံၤကမှံပူၤ ဖျါဝဲဒၣ်ဖျါကြၢးကလာ်န့ၣ်လီၤ. မုၢ်ဂၤဒီးခ့မ့ၢ်န့ၣ် အီၣ်ဝဲဒၣ်ဘၣ်လံ, သ့ၣ်ညါဝဲဒၣ်လံ. အောင်လေးဒုးတဲအါဒံးယၤ ကယီကယီနၤအံၤသ့ၣ်န့ၣ် နံၤကမှံထီၣ်နၤအံၤသ့ၣ်န့ၣ် အမဲာ်ချံန့ၣ် တကွၢ်ယမဲာ်ထံထံဘၣ်နၤအံၤသ့ၣ်န့ၣ် ပှၤဝဲအံၤဒုးကဘၣ်မၤယၤတၢ်တခါခါလီၤ. အဃိသတးန့ၣ် မုၢ်ဂၤဒီးခ့မ့ၢ်န့ၣ် ပျံၤတၢ်တကဲလၢၤဘၣ်လံနီၤ. ဟါ, မုၢ်ဂၤဧၢ, နတဃုသ့ၣ်ညါလီၤတံၢ်လီၤဆဲးက့ဘၣ်. ဘၣ်မနုၤဃိလၢနဘၣ်မၤဒ်အံၤလဲၣ်. နတသ့ၣ်ညါလီၤတံၢ်လီၤဆဲးက့ဘၣ်. နမၤတၢ်ဒ်အံၤ နသးတိာ်တၢ်ဒ်လဲၣ်. ဟါ, ဖိဒိၣ်ခွါအောင်လေး, ဖိဒိၣ်ခွါအောင်လေးဧၢ, မုၢ်ဂၤတၢ်ကမၣ်လီၤနီၤ, နီၤဖိဒိၣ်ခွါအောင်လေးနီၤ. မုၢ်ဂၤဃ့ကညးနၤလီၤ, မုၢ်ဂၤဃ့ဝံသးစူၤနၤလီၤ. နီၤအောင်လေးနီၤ, ပျၢ်န့ၢ်မုၢ်ဂၤ, မုၢ်ဂၤတၢ်ကမၣ်နီၤ အောင်လေး. မုၢ်ဂၤမါခ့မ့ၢ်န့ၣ်နီၤ, အဝဲလဲၤသုးဃီၤအခံ လၢတနီၤနီၤတရဲၣ်ရဲၣ်အစုသ့ၣ်တဖၣ်န့ၣ် တနီၤလၢာ်လံနီၤ, တနီၤညါလၢပၢၤဝဲဒၣ်တန့ၢ်လၢၤဘၣ်. ဘါလီၤအောင်လေးဘိကသ့မးလီၤ. ဖဲန့ၣ် စံးဝဲဒၣ်အောင်လေးလၢ ဖိဒိၣ်ခွါအောင်လေး, မုၢ်ဂၤကဘၣ်မၤန့ၢ်နၤမနုၤဒ်လဲၣ်. တဲနီၤ ဖိဒိၣ်ခွါအောင်လေးနီၤ. နကဘၣ်လီၤက့ၤယၤအကွ့, နကဘၣ်လီၤက့ၤယၤ နကမၣ်ယၤဒီး မုၢ်ဂၤဒီးခ့မ့ၢ်. ဟါ, နၤဒ်လဲၣ် ဖိဒိၣ်ခွါအောင်လေး, မုၢ်ဂၤအကွ့အိၣ်ဒီးနၤဒီးစ့လဲၣ်. ဘၣ်ယၤ, မုၢ်ဂၤတဟံးပာ်ဘၣ်အကွ့လၢနအိၣ်နီတဘျီဒီး, မုၢ်ဂၤတမၤထီၣ်ဒ့ၣ်မၤထီၣ်ကမၣ်ဒီးနၤ နီတဘျီမုၢ်, ဖိဒိၣ်ခွါအောင်လေး. မုၢ်ဂၤဒီးခ့မ့ၢ်, ယတူၢ်ဘၣ်ထဲလဲၣ်ညါလဲၣ်, ယတူၢ်ဘၣ်ဆါဒ်လဲၣ်န့ၣ်, ဒ်သိးဒီးနကသ့ၣ်ညါဘၣ်, ဒ်သိးဒီးနနုာ်လီၤတူၢ်ဘၣ်လၢယဂီၢ်, ကန့ၢ်အဂီၢ် ကသ့အဂီၢ်န့ၣ်, ယကမၤန့ၢ်နၤဒၣ်ဝဲ, မုၢ်ဂၤဒီးခ့မ့ၢ်နီၤ. ဖိဒိၣ်ခွါအောင်လေး, ဖိဒိၣ်ခွါအောင်လေး, မၤတဂ့ၤ, မၤတဂ့ၤနီၤ, မုၢ်ဂၤဃ့ဝံသးစူၤနၤလီၤ. ဒီးခ့မ့ၢ် တြီဒ်လဲၣ်ဒ်လဲၣ်, ဃ့ကညးဃ့ဝံသးစူၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်, ဆဲးခံလံ. အောင်လေးန့ၣ်နီၤ, ဟဲထီၣ်တုၤလၢအအိၣ်ဘျီဒုန့ၣ်, လၢတဖျးမဲာ်တီၢ်ပူၤန့ၣ်နီၤ, အောင်လေးတဂၤထိလီၤဝဲဒၣ် မုၢ်ဂၤဒီးခ့မ့ၢ်အမဲာ်တကွီၤလၢလၢလၢထိတထံၣ်ဒီး, မုၢ်ဂၤဒီးခ့မ့ၢ် လီၤဃံၢ်အီထီဝဲဒၣ်ပြူၤန့ၣ်လီၤနီၤ. တုၤလၢမုၢ်ဂၤဒီးခ့မ့ၢ်လီၤဃံၢ်ဘျီဒုန့ၣ်နီၤ, အောင်လေးန့ၣ် ယီၢ်တံၢ်ဝဲဒၣ် မုၢ်ဂၤဒီးခ့မ့ၢ်အကိာ်ဘိဒီး အခီၣ်နၢၣ်ခံန့ၣ်လီၤ. ယီၢ်ဝဲဒၣ်နၤအံၤသ့ၣ်န့ၣ် sorry ယီၢ်တံၢ်ဘၣ် ထူတံၢ်ဝဲဒၣ်မးနီၤ. ထူတံၢ်ဝဲဒၣ်မုၢ်ဂၤဒီးခံမံၤ အနၢ်ပၤထံးအဘီပၤအကိာ်ဘိသ့ၣ်တဖၣ်န့ၣ်ဒီး အခီၣ်နၢၣ်ခံန့ၣ် တထံၣ်ဝံၤတထံၣ် တထံၣ်ဝံၤတထံၣ်, မ့ၢ်လီၤဒုန့ၣ်နီၤ ယီၢ်ဝဲဒၣ်မုၢ်ဂၤဒီးခံမံၤ အသးနါပှၢ်သ့ၣ်အဟၢဖၢသ့ၣ် အကိာ်ဘိသ့ၣ်မးနီၤ မဲာ်သၣ်သ့ၣ်တဖၣ်န့ၣ် ယီၢ်ဝဲဒၣ်လၢဘျဲဘျဲယီၢ်လၢ ယီၢ်ဝဲဒၣ်လၢကျၢၤသူၣ်ကျၢၤသး လၢာ်သူၣ်လၢာ်သးဝံၤမးဒီး အောင်လေး ဖုလီၤလၢဟံၣ်ပူၤဘျီဒုန့ၣ် ဟးထီၣ်စံၣ်ကွံာ်ဝဲဒၣ်လၢသဝီတဖျၢၣ်အံၤပူၤန့ၣ်လီၤ. ခီဖျိလၢ တၢ်ဆိကမိၣ်ကမၣ်တထံၣ်အဃိမးနီၤ, ဒီးခံမံၤနၤအံၤသ့ၣ်န့ၣ် ဘၣ်ဟ့ၣ်လီၤကွံာ်အသးသမူ အောင်လေးနၤအံၤသ့ၣ်န့ၣ် ခီဖျိလၢပှၤဆိကမိၣ်ကမၣ်အီၤဒီး အဝဲတူၢ်ဘၣ်က့ၤဒၣ်ဒီး ဟ့ၣ်ကၣ်က့ၤဒၣ်အဃိသတးန့ၣ်နီၤ, အောင်လေးနၤအံၤသ့ၣ်န့ၣ် လၢခံဘျီဒုန့ၣ် ဘၣ်လီၤဝဲဒၣ်လၢထီၣ်မူစ့ၢ်ကီးန့ၣ်လီၤ. စီၤဝင်းဒီး ကျော်ဝင်း ခံဂၤနၤအံၤသ့ၣ်န့ၣ် လၢအဝဲတဂၤဟီသံ, လၢအဝဲတဂၤဟီဒုန့ၣ် ဘၣ်ဟ့ၣ်ဆၢက့ၤ ဘၣ်လီၤက့ၤအကွ့သ့ၣ်တဖၣ်အံၤ လၢထီၣ်မူန့ၣ်လီၤ. မုၢ်ဂၤဒီးခံမံၤ ခီဖျိလၢအတၢ်ဆိကမိၣ်ကမၣ်တခါအဃိ, ခီဖျိလၢအသံသယတထံၣ်အဃိန့ၣ်နီၤ, အီၤနၤအံၤသ့ၣ်န့ၣ် အဘၣ်လီၤက့ၤဝဲဒၣ်အကွ့ဒီး အသးသမူဒီတဖျၢၣ်ညါန့ၣ်လီၤ. မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်တဲဖိတယုၢ်ဒုးကတၢၢ်ဝဲဒၣ်ဖဲအံၤန့ၣ်လီၤနီၤ. ဒီးယဆၢမုၢ်လၢ်လၢ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် သုကနၣ်ကမုာ်န့ၣ်လီၤနီၤ. အဝဲဒၣ်လၢယတၢ်တဲဖိတဖျၢၣ်အပူၤအံၤန့ၣ်မ့ၢ်နီၤ စးထီၣ်လၢ နီၣ်ဂံၢ်တၢတကုာ်မ့ၢ်ဂ့ၤနီၤ, ယခံတကုာ်လၢအကတၢၢ်အံၤမ့ၢ်ဂ့ၤ, တဲဒၣ်ကမူးကမၣ်မ့ၢ်အိၣ်, သီၣ်တရှဲဘၣ်မ့ၢ်အိၣ်, ခိၣ်လီၤလးမ့ၢ်အိၣ်မ့ၢ်နီၤ, တဲဒၣ်တဘျီခီၣ်ဘျၢဘျံးအိးထီသးသ့ၣ်အိၣ်မ့ၢ်နီၤ, ကမူးကမၣ်မ့ၢ်အိၣ်န့ၣ် ဝံသးစူၤနီၤ, အဝဲယကျိးထံက့ၤ ပယီၤအတၢ်တဲနီၤ, ယဖးဝံၤ ယတဲက့ၤသ့ၣ်တဖၣ်အံၤန့ၣ်န့ၣ် ကမူးကမၣ်မ့ၢ်အိၣ်ဒီးဝံသးစူၤကွၢ်ကပၤန့ၣ်ဘၣ် Rain Gold Karen Story Channel နီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီမုၢ်ဂၤဖါတံၢ် ကိးဒံကိးဂၤဒဲးလၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. ကစၢ်ယွၤကဆိၣ်ဂ့ၤသုဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.